သ့ၣ်ညါလၢတၢ်ဆၢကတီၢ်ဘၣ်လံအဃိ ယကဖးထီၣ်လံာ်စီဆှံတဆၢ, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤတဖၣ်န့ၣ် မ့ၢ်သုသးပ့ၤနီၣ်နီတမံၤတဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနဘျုးနဖှိၣ်ဒိၣ်မးန့ၣ်လီၤ. အဘူးကတၢၢ် နကွၢ်က့ၤပှၤလၢမုၢ်ဆါတၢ်ကပီၤဒီး တနံၤညါနဆှၢပှၤတဂၤလၢပလီၢ်ပကျဲပသနၢၣ်ဒၣ်ဝဲ နအံးက့ၤကွၢ်က့ၤပှၤ, ပူၤဖျဲးဒီးတၢ်ဆူးအဆါသီ, ပူၤဖျဲးဒီးတၢ်လီၤဘှံးလီၤတီၤ တၢ်တတၢာ်နါကလုာ်ကလုာ်အဃိသတးဒီး ပစံးဘျုးဘၣ်က့ၤကစၢ်သးဘိယွၤဘျုးဖှိၣ်ဒိၣ်နီၢ်မးန့ၣ်လီၤ. ဒီးလၢဟါဆၢကတီၢ်နၣ်ရံၣ်ခဲအံၤ ဒ်မ့ၢ်လ့တၢ်တၢ်ဘူၣ်တၢ်ဘါအသိး ပဟဲထီၣ်ဆူကစၢ်တၢ်လုၢ်လီၢ်စီဆှံအပူၤ ဒီးပသးအိၣ်ဃ့သကွံာ်ညါဆူကစၢ်သးဘိယွၤအအိၣ်လီၤ. ဆိကစၢ်ကပျၢ်ကွံာ်နံၤ ပတၢ်သရူးတမး ပတၢ်ဒဲးတြၢ်ဒဲးဘး, ဒီးကစၢ်ကတူၢ်လိာ်ဒိကနၣ်က့ၤပတၢ်ထုကဖၣ်ဃ့သကွံာ်ကညါလၢဆၢကတီၢ်ဒီးနၣ်ရံၣ်ခဲဖဲအံၤန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤက့ၤပတၢ်ဘူၣ်တၢ်ဘါ, စးထီၣ်လၢခီၣ်ထံးအခၢၣ်သးကတၢၢ်ကလဲၤအသးဂ့ၤဂ့ၤဘၣ်ဘၣ်အဂီၢ်, ကစၢ်ကလုၢ်ကထါလၢကသီၣ်ထီၣ်မ့ၢ်ဂ့ၤ, တၢ်ဃ့သကွံာ်ကညါမ့ၢ်ဂ့ၤ, တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ကမ့ၢ်တၢ်လံၤမူစီဆှံလၢတုၤထီၣ်ထီၣ်ဘးဆူကစၢ်အအိၣ်, ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ်ပှၤဒိကနၣ်တၢ်ဖိသ့ၣ်တဖၣ်, တဂၤလၢလီၢ်ကျဲသနၢၣ်ဒၣ်ဝဲလၢသရိာ်စိမိၤပူၤမ့ၢ်ဂ့ၤ, လၢကီၢ်ချၢမ့ၢ်ဂ့ၤ, လၢကျီၢ်ပူၤမ့ၢ်ဂ့ၤ, လၢဟံၣ်လၢဃီပူၤမ့ၢ်ဂ့ၤ, ကစၢ်ကအံးက့ၤကွၢ်က့ၤအီၤ, ကစၢ်ကပၢဆှၢက့ၤအီၤ, ဒီးတကးဒံးဘၣ် ကစၢ်ကဒုးပျၢ်ဖှဲးပှၤဒီး တၢ်မံခ့မံသပ့ၤ တၢ်သူၣ်ဒံဝ့သးဒံဝီၤကသ့အီၤန့ၣ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. အိၣ်ဖှိၣ်က့ၤပတၢ်ဘူၣ်တၢ်ဘါတဘျီညါအံၤ လၢနဖိခရံာ်မုၣ်တက့ၢ် ပၢ်အိၣ်လၢမူခိၣ်ဧၢ, အၤမ့ၣ်. လၢပဝဲခဲလၢာ်အဂီၢ် ပကသးဝံၣ်သကိး ထါသးဝံၣ်အသီ 227 စူၢ်အီၤနာ်အီၤ, အသီ 227. နၣ်လံာ်စီဆှံဖဲလံာ်ထါစံးထီၣ်ပတြၢၤယူၢ် လံာ်ထါစံးထီၣ်ပတြၢၤယူၢ် 37 အဆၢဖိ 34, တၢတတီၢ် လံာ်ထါစံးထီၣ်ပတြၢၤယူၢ် 37 အဆၢဖိ 34, မုၢ်လၢ်တၢ်လၢယွၤဒီးတိၢ်န့ၢ်အကျဲတက့ၢ်, ဒီးကပာ်ထီၣ်ထီနၤ ဒ်သိးနကန့ၢ်ဘၣ်သးထံဧိၤကီၢ်ဧိၤန့ၣ်လီၤ. တုၤပှၤတတီတလိၤဘၣ်တၢ်ဒီၣ်တဲာ်ကွံာ်အီၤန့ၣ် နကထံၣ်ဘၣ်အီၤလီၤ. ခံတီၤတတီၤ ခံတီၤတတီၤဖျါဝဲ ဝံယၡါယၤအဆၢဒိၣ် 64 အဆၢဖိ 4, ဝံယၡါယၤအဆၢဒိၣ် 64 အဆၢဖိ 4, ဒီးလၢကစၢၢ်ကစၢၢ်လံၤလံၤန့ၣ် ပှၤကညီတနၢ်ဟူဘၣ်, တသ့ၣ်ညါဘၣ်လၢအနၢ်ဘၣ်, ဒီးအမဲာ်တထံၣ်ဘၣ်ကစၢၢ်လၢနဖီခိၣ်လၢအမၤတၢ်ဒ်န့ၣ် လၢပှၤလၢအကွၢ်လၢ်အကျဲအဂီၢ်န့ၣ်ဘၣ်လီၤ. သၢတီၤတတီၤ ယိၤဟၣ်အဆၢဒိၣ် ယိၤဟၣ်အဆၢဒိၣ် 11 အဆၢဖိ 34, ယိၤဟၣ်အဆၢဒိၣ် 11 အဆၢဖိ 40, ဒီးယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်နၤလၢနမ့ၢ်နာ်တၢ်ဒီး နကထံၣ်ဘၣ်ယွၤလၤကပီၤတမ့ၢ်ဘၣ်ဧါ. ဒီးယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်နၤလၢနမ့ၢ်နာ်တၢ်ဒီး နကထံၣ်ဘၣ်ယွၤအလၤကပီၤတမ့ၢ်ဘၣ်ဧါ. အခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢထံသရၣ်နၢ်ထူအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဆိကတၢၢ် ဆၢဂ့ၤဆၢဝါဘၣ်သရၣ်သမါမိၢ်ပၢ်ဒီပုၢ်ဝဲၢ် လၢတၢ်လီၢ်ဖဲအံၤ ဃုာ်ဒီးလၢတၢ်လီၢ်လၢအယံၤအဘူးခဲလၢာ်ခဲဆ့, မ်ကစၢ်ယွၤအဘျုးအဖှိၣ်ထူးထူးတီၤတီၤ အတၢ်ခုကယာ်ဘၣ်လၢသုန့ၣ်တက့ၢ်. တဘျီလၢယအိၣ်လၢသ့ၣ်တၢ်မၤလီၢ်အခါ ပသကိးဖိတဂၤစူးကွံာ်သး, ယၤဒီးယသကိးတဂၤပလဲၤပာ်လီၤ. အဝဲအသးစၢ်စၢ်ဖိလီၤ အိၣ်လီၤအနံၣ် 20 လီၤ. ဘီယတဲယသကိးတဂၤ အဝဲအသးစၢ်စၢ်ဖိလီၤ ဘၣ်သံဝဲဒၣ်. ဘီအဝဲတဲယၤဒ်အံၤဒဲး, လၢဟီၣ်ခိၣ်အံၤန့ၣ်ဒီး အဝဲအဘုဖီပူၤန့ၣ် ဟုသးဘုလၢာ်လံဒီး အဃိသတးန့ၣ် အဝဲကဘၣ်က့ၤလီၤဒီး မုၢ်မဆါတနံၤညါအံၤ န့ၢ်ထူအဘုဖီပူၤဒုး ဟုသးအိၣ်ထဲလဲၣ်ဒုးတဲတဘၣ်, ဘုအိၣ်ထဲလဲၣ်တဲတဘၣ်ဘၣ်. ဘၣ်ဆၣ်သနာ်က့တၢ်ထံဆးတမံၤန့ၣ် ကစၢ်ယွၤပာ်မူဒံးယၤ, အဃိသတးန့ၣ် ယစံးဘျုးစံးဖှိၣ်ကစၢ်ယွၤအဘျုးဖှိၣ်ဒိၣ်မးလၢ ပာ်မူဒံးယၤ ဒီးဟ့ၣ်ယၤတၢ်ခွဲးတၢ်ယာ်လၢ ယဘၣ်ဟဲဆၢထၢၣ်လၢဒီပုၢ်ဝဲၢ်သရၣ်သမါမိၢ်ပၢ်သ့ၣ်တဖၣ်အမဲာ်ညါအံၤန့ၣ်လီၤ. အဃိသတးယစံးဘျုးစံးဖှိၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးလၢန့ၣ်အမဲာ်ညါ ယစံးဘျုးစ့ၢ်ကီး ပဖိဒိၣ်သရၣ်မုၣ်မူခုၣ် ဒီးပသရၣ်ဒိၣ်ဒီးပှၤမၤဘူၣ်ဘၣ်ဒါသ့ၣ်တဖၣ်လၢဟ့ၣ်ယၤတၢ်ခွဲးတၢ်ယာ် ဒ်သိး ယကအိၣ်သကိးကတိၤသကိး ဟံးန့ၢ်လိာ်သကိးသးတၢ်ဂံၢ်တၢ်ဘါလၢကစၢ်ယွၤအဂံၢ်အဘါဒ်အံၤအဃိသတးန့ၣ်လီၤ. နီၢ်နီၢ်ကီၢ်ကီၢ်ခီဒုး ယတမ့ၢ်တၢ်နီတမံၤဘၣ်. မ့ၢ်ကဖိဒိၣ်မုၣ်ပၢၤလီၢ်ဆ့ၣ်နီၤတဲလၢသရၣ် နီၢ်ကီၢ်ယမ့ၢ်ဒၣ်ပှၤမၤသကိးတၢ်ဖိနီၤ ယတမ့ၢ်သရၣ်ကလီဘၣ်နီၤ. တဘျီ ဖဲယတီၢ်ဒံးအိၣ်ခဲခါဖဲဟံၣ်ဖီလာ်န့ၣ် ပမၤသကိးတၢ်ဒီးဖိဒိၣ်ခွါတနီၤဘီ သးစၢ်ဟဲတဂၤ, သးစၢ်တဂၤန့ၣ် အသးကအိၣ်ဒၣ် 18, 19, 20 အဘၢၣ်ကဝီၤလီၤ. ဒိၣ်တၢ်ဒီးဒုၣ်ဒီးဒ့ဂ့ၤကစီဒီ, ဝံဝဲဒၣ် backpack ဖိတဖျၢၣ်ဒ်သိးပှၤသးစၢ်ခဲအံၤဝံ အဝဲဟဲတဲဝဲဒၣ်ဒီး မင်းညီညိုပြန်ဖို့ ကယ်ရီခ 500 လောက်ပေးပါ ဘီယတဲအီၤဒ်အံၤ, မင်းညီညို ကယ်ရီခ 500 နဲ့ သွားလို့ရတလား အဝဲတဲ ရအောင်တော့ ပြန်ရမှာပေါ့ ဘီ ယကနၣ်လီၤတိၢ်ယဲၢ်ပီၢ်ဖိလီၤ, တလီၤပစီယဟ့ၣ်လီၤ. အဝဲဟံးဆၢဝဲသညိသပှၢ်ဖိခံခီစု, ဝံၤတဲဘီန့ၣ် အဝဲတဲယၤတၢ်ဘျုးကစီဒီ, ကျေးဇူးပါပဲ အဝဲတဲယၤန့ၣ်, ဘီအဝဲတဲဝဲဒ်လဲၣ်န့ၣ်ဒီး ညတုန်းကတဲ့ မြို့ကြီးမှာ အမျိုးတစ်ယောက် မင်္ဂလာဆောင်ရှိလို့ သောက်တာများသွားတယ်တဲ့, အဲ့တော့ မင်္ဂလာဆောင်ပြီးမှ နိုးသွားတယ်တဲ့. ဘီယတဲအီၤဒ်အံၤ, ယၤတၢ်လၢယထးခိၣ်န့ၣ် break တအိၣ်ဘၣ်မး, ယတဲဒ် သေအောင်သောက်လေ တဲ, သေအောင်သောက်, ဘီအဝဲတဲဒၣ်တဲ့ သေလည်း နားအေးတာပဲတဲ့ အဝဲတဲယၤဒ်န့ၣ်. ဘီယစဉ်းစား သေလည်း နားအေးဆို ဘၣ်မနုၤဃိလၢအဝဲအတၢ်အိၣ်မူန့ၣ် တပာ်လုၢ်ပာ်ပှ့ၤဝဲဒီး သ့ၣ်လဲၤနါအံၤဒၣ်လဲာ် ဆိုတော့ ယဆိကမိၣ်က့ၤနီၤ ကစၢ်ယွၤဟ့ၣ်ပှၤတၢ်အိၣ်မူတၢ်အသါန့ၣ် ပကဘၣ်စံးဘျုးဒီးပကဘၣ်ပာ်လုၢ်ပာ်ပှ့ၤအီၤမး. အဃိသတးန့ၣ် ကစၢ်ယွၤန့ၣ် အဝဲတ့လီၤပှၤ, တ့လီၤဃုာ်ဒီးတၢ်ဆၢကတီၢ်တဘျီဃီလီၤ. လၢ 1 မိၤၡ့အပူၤပထံၣ်ဘၣ် ဖျါဖျါလီၤ. အဝဲတ့လီၤတၢ်တခါတခါလၢအဆၢကတီၢ်ဝံၤတဲာ်တ့လီၤပှၤကညီ. အဃိသတးန့ၣ် ပတၢ်အိၣ်မူ တနံၤဘၣ်တနံၤန့ၣ် ပတၢ်ဆၢကတီၢ်သ့ၣ်တဖၣ်န့ၣ် အိၣ်လၢကစၢ်ယွၤအစုပူၤခဲလၢာ်ခဲဆ့လီၤ. အဃိသတးတနံၤညါအံၤ တၢ်လၢပခံန့ၢ်သကိးတၢ်ဂံၢ်တၢ်ဘါန့ၣ် ယပာ်လီၤတၢ်ဂ့ၢ်ခိၣ်တီလၢ ကစၢ်ယွၤအတၢ်ဆၢကတီၢ် God's timing, ကစၢ်ယွၤအတၢ်ဆၢကတီၢ်. သရၣ်တဂၤ, ယကွဲးဘၣ်သရၣ်တဂၤအတၢ်ပာ်ဖျါတဲဝဲဒၣ်ဒီး ပဝဲဒၣ်ပှၤခရံာ်ဖိတၢ်အိၣ်မူန့ၣ်ဒီး ပမ့ၢ်ဘၣ်တၢ်ကီတၢ်ခဲမး ပသ့ၣ်နီၣ်ထီၣ်ကစၢ်ယွၤန့ၣ် အဝဲန့ၣ်တမ့ၢ်ပဝဲဒၣ်ခရံာ်ဖိသ့ၣ်တဖၣ်အတၢ်အိၣ်မူတံၢ်နီၣ်ဘၣ်. ပဝဲဒၣ်ခရံာ်ဖိတၢ်အိၣ်မူန့ၣ် ကဘၣ်မ့ၢ်ဝဲဒၣ် စးထီၣ်လၢပမဲာ်ကွၢ်ထီၣ်တၢ်လၢလီၢ်မံခိၣ်တဘျီဃီန့ၣ် ပကဘၣ်အိၣ်ဒီးတၢ်စံးထီၣ်ပတြၢၤ, တဘျီဃီန့ၣ် ပကဘၣ်သံကွၢ်ကစၢ်ယွၤလၢ တနံၤညါအံၤ ပကဘၣ်မၤဒ်လဲၣ်, ပကဘၣ်လဲၤဒ်လဲၣ်, ကစၢ်ယွၤကဒုးနဲၣ်ပှၤကျဲဒ်လဲၣ်. ဒီးလၢဟါခီန့ၣ် ပကဘၣ်အိၣ်ဒီးတၢ်စံးဘျုးစံးဖှိၣ် အဝဲအံၤမ့ၢ်ဝဲဒၣ်ပဝဲဒၣ်ခရံာ်ဖိသ့ၣ်တဖၣ် ကိးနံၤဒဲးတၢ်အိၣ်မူလၢပကဘၣ်အိၣ်မူန့ၣ်လီၤ. အဃိသတး အလီၢ်အိၣ်ဝဲဒၣ်လၢပကဘၣ်ပာ်သူၣ်ပာ်သးလၢကစၢ်ယွၤအတၢ်ဆၢကတီၢ်လၢပဂီၢ်န့ၣ်လီၤ. ဒီးဘၣ်ဃးတၢ်ဂ့ၢ်အဝဲအံၤန့ၣ် ယပာ်လီၤတၢ်ဂ့ၢ်အခိၣ်တီ အတၢ်ဂ့ၢ်တၢ်နီၤဖးခံဘီ, တၢတဘီန့ၣ် အိၣ်ခိးကွၢ်လၢ် အိၣ်ခိးမုၢ်လၢ်ကစၢ်ယွၤအတၢ်ဆၢကတီၢ် လၢကလၤဝါလံာ်စီဆှံပူၤအီၤန့ၣ် ပှၤကညီလံာ်စီဆှံပူၤအီၤန့ၣ် တဲဝဲမုၢ်လၢ်, တတဲဝဲအိၣ်ခိးဘၣ်, တဲဝဲမုၢ်လၢ် မ့တမ့ၢ်ကွၢ်လၢ်. ပှၤသရၣ်ဖးဒိၣ်လၢအကျိာ်ထံက့ၤ ပှၤကညီလံာ်စီဆှံန့ၣ် ကွဲးဝဲဒၣ်လၢမုၢ်လၢ် မ့တမ့ၢ်ကွၢ်လၢ်. နာ်က့လၢကလၤဝါလံာ်စီဆှံပူၤန့ၣ် အဝဲသ့ၣ်မူတဲလၢ wait, wait ဆိုတော့ ညီနုၢ်ပသ့ၣ်ညါ wait န့ၣ် အိၣ်ခိးလီၤ. အဃိသတးန့ၣ် ပမ့ၢ်တဲလၢ အိၣ်ခိးကွၢ်လၢ် မ့တမ့ၢ်အိၣ်ခိးမုၢ်လၢ် ကစၢ်ယွၤအတၢ်ဆၢကတီၢ်န့ၣ် အဝဲန့ၣ်ပဆိကမိၣ်လၢတကမၣ်စ့ၢ်ကီးဘၣ်န့ၣ်လီၤ. ဖဲပဘၣ်ကီဘၣ်ခဲ ပဘၣ်ကွၢ်ဆၢၣ်မဲာ် ဒ်သိးမၢကၢၢ်လၢလံာ်သးဝံၣ်အပူၤလီၤ. တၢ်ကီတၢ်ခဲမ့ၢ်ဘၣ်ပှၤမ့ၢ်ဂ့ၤ, ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်အါကလုာ်အါမျိုး တုၤဒၣ်လဲာ်လၢ ကီခဲလၢပဂီၢ်ဒိၣ်မး, ပဃ့ဘါထုလၢ ပဒုးထုကဖၣ်လၢကစၢ်ယွၤ, ဘၣ်ဆၣ်သနာ်က့န့ၣ် ပတၢ်စံးဆၢန့ၣ်တန့ၢ်ကိးဆီကတၢၢ်ဒဲးဘၣ်. တဘျီတခီၣ်န့ၣ် ပတၢ်စံးဆၢန့ၣ် ကစၢ်ယွၤစံးဆၢပှၤတဘျီဃီလီၤ. ဖဲန့ၣ်အခါန့ၣ် ဘၣ်မ့ၢ်ဒ်လဲၣ်န့ၣ် ပတၢ်ဃ့န့ၣ်ဘၣ်ကစၢ်ယွၤအသး, ဒီးကစၢ်ယွၤလၢထံၣ်လၢ ပလိၣ်ဘၣ်နီၢ်ကီၢ်စဲဃဲ, တဘျီဃီန့ၣ် တၢ်ဃ့လၢဘၣ်ကစၢ်ယွၤအသး, ဒီးအဝဲထံၣ်လၢ ပတၢ်လိၣ်နီၢ်ကီၢ်အဃိသတးန့ၣ် အဝဲဟ့ၣ်ပှၤတၢ်စံးဆၢတဘျီဃီလီၤ. ဘၣ်ဆၣ်သနာ်က့တဘျီဘျီန့ၣ်မး ပဃ့တၢ်န့ၣ် ကစၢ်ယွၤတစံးဆၢပှၤဘၣ်. အဝဲန့ၣ်ဆၢကတီၢ်ဒ်လဲၣ်ဆို, ဆၢကတီၢ်လၢ ပဃ့တၢ်န့ၣ်တဘၣ်ကစၢ်ယွၤအသးဘၣ်. အဂၤတမံၤန့ၣ် မ့တမ့ၢ်အီၤန့ၣ် ပဃ့အီၤတမျိုး, ပအိၣ်မူအီၤတမျိုး, တၢ်ဒ်န့ၣ်စ့ၢ်မ့ၢ်န့ၣ် ဒ်သိးလၢ Myanmar Idol ဦးသိန်းတန် တဲလီၤ, အကဲအါဒီး no ဘဲ, အဃိဒီး ဒ်န့ၣ်အဆၢကတီၢ်ဆိ ကစၢ်ယွၤကတဲပှၤလီၤ, no လီၤ, ကဟ့ၣ်ပှၤတၢ်ဆၢကတီၢ်အဖြေလၢ no လီၤ. အဝဲန့ၣ်တခါဒုး ပသမၢအလီၢ်တအိၣ်ဘၣ်. ဘၣ်မနုၤလဲၣ်ဆိုရင် ပတၢ်ဃ့န့ၣ်တဘၣ်လၢအသးဘၣ်, ပအိၣ်မူလၢတဘၣ်လၢအသးဘၣ်ဆိ, တမ့ၢ်လၢကစၢ်ယွၤကဟ့ၣ်ပှၤဘၣ်, အတၢ်စံးဆၢဘၣ်, ဒ်ပဃ့တၢ်အသိးန့ၣ်. နာ်က့န့ၣ် တဘျီဘျီန့ၣ် ပဃ့တၢ်န့ၣ် ဘၣ်ဘျီးဘၣ်ဒါဒီးကစၢ်ယွၤအသးကစီဒီ, ကစၢ်ယွၤလဲၤအဲၣ်လၢပဃ့ဒ်န့ၣ်, အဝဲထံၣ်လၢပလိၣ်ဘၣ်ကစီဒီ, အဝဲထံၣ်လၢကြၢးဟ့ၣ်ပှၤကစီဒီ, နာ်က့န့ၣ် အဝဲတဟ့ၣ်ပှၤတဘျီဃီဘၣ်. အဝဲတဲပှၤ အိၣ်ခိးဒံးဒီး wait, အဝဲကဲပှၤ wait, ယဖိဧၢ အိၣ်ခိးဒံးဒီး အဝဲတဲပှၤဒ်န့ၣ်. ဖဲန့ၣ်ဆၢကတီၢ်ဆိရင် အိၣ်ဒၣ်ပကဘၣ်ဝံသးစူၤ အိၣ်ခိးဒီး မုၢ်လၢ်လီၤ. ဒ်သိးမ့ၢ်က ပဖိဒိၣ်မုၣ်သရၣ်မုၣ်လၢအပၢၤလီၢ်ဆ့ၣ်နီၤ ပာ်ဖျါဝဲအသိးလီၤ. စံးထီၣ်ပတြၢၤ 37 အဆၢဖိ 34 တဲဝဲဒ်လဲၣ်, မုၢ်လၢ်တၢ်လၢယွၤဒီးတိၢ်န့ၢ်အကျဲ ကပာ်ထီၣ်ထီနၤ. တၢ်အဝဲန့ၣ်မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ပကကွၢ်တၢ်အဒိလၢလံာ်စီဆှံအပူၤ ဘၣ်ဃးစီၤဒၤဝံးအတၢ်အိၣ်မူ, ဒီးအသီ 40 အတၢ်ဘါ ထီဘိန့ၣ် ယကနၣ်ပှၤဟ့ၣ်တၢ်အဒိလၢ စီၤဒၤဝံးအဂ့ၢ်န့ၣ် ဖးအါကစီဒီး စီၤဒၤဝံးန့ၣ် ခံၡမူၤအ့လးအဆၢဒိၣ် 5, ခံၡမူၤအ့လးအဆၢဒိၣ် 5 အဆၢဖိ 4 န့ၣ် ပာ်ဖျါဝဲလၢ စီၤဒၤဝံးန့ၣ် အဝဲကဲစီၤပၤအခါန့ၣ် အသးအိၣ် 30 ဘၣ်ဆၣ်ပမ့ၢ်ကွၢ်ကဒါက့ၤ ပှၤကူၣ်ဘၣ်ကူၣ်သ့တနီၤဒွးက့ၤဝဲန့ၣ် ဖဲစီၤၡမူၤအ့လး ဖှူအီၤလၢသိအခါန့ၣ် စီၤဒၤဝံးန့ၣ် အသးကအိၣ်ဒၣ် 15 နံၣ်, 16 နံၣ်အဘၢၣ်ကဝီၤလီၤ. ဆိဒီးအဝဲကဲစီၤပၤဒီးတၢ်ဖှူအီၤသိအဘၢၣ်စၢၤန့ၣ် တၢ်ဆၢကတီၢ်အိၣ်ဝဲဒၣ် 14 နံၣ် 15 နံၣ်ဃၣ်ဃၣ်. အဆိကစၢ်ယွၤန့ၣ် အဝဲမၢ ဝံၡမူၤအ့လးလဲၤဖှူစီၤဒၤဝံးဘၣ်ဆၣ် တဒုးကဲဝဲစီၤပၤတဘျီဃီဘၣ်. အဝဲအိၣ်ဒီးတၢ်ဆၢကတီၢ် အဝဲအိၣ်ဒီးအတၢ်တိာ်ပာ်, အနံၣ် 30 ပှဲၤမးဒုးကဲဝဲဒၣ် စီၤဒၤဝံးလၢစီၤပၤ တၢ်ဆၢကတီၢ် 14 နံၣ် 15 နံၣ်အတီၢ်ပူၤန့ၣ် စီၤဒၤဝံးန့ၣ် အဝဲလဲၤအိၣ်ဘူးဘၣ်လၢနီပူၤကစီဒီ, ဘၣ်လဲၤမၤမုာ်ဝဲဒၣ်စီၤစီလူးအသးဖဲ အသးလၢအတဂ့ၤတခါမ့ၢ်ပၢၢ်ထီၣ်အခါန့ၣ် ဒီးထီဘိအါဒၣ်တၢ်တက့ၢ်လီၤနီၤ, အဝဲဘၣ်ဃ့ၢ်ပူၤဖျဲးအသးလၢ စီၤစီလူးအတၢ်မၤဃူမၤသံအီၤ အဝဲန့ၣ် န့ၢ်ဘၣ်တၢ်ခွဲးတၢ်ယာ်လၢကမၤသံစီၤစီလူးခံဘျီဘၣ်ဆၣ် အဝဲတမၤဝဲနီတဘျီဘၣ်. တၢ်ဝဲန့ၣ်ပသ့ၣ်ညါဒ်လဲၣ်န့ၣ် ကစၢ်ယွၤဟ့ၣ်အီၤတၢ်မၤလိ, ကဘၣ်အိၣ်ဒီးတၢ်ဝံသးစူၤ, ကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သး, ကဘၣ်အိၣ်ဒီး ဖဲအဝဲဘၣ်ကီဘၣ်ခဲစိာ် အဝဲကိးထီၣ်ယွၤ, အဃိသတးန့ၣ် ကစၢ်ယွၤဟ့ၣ်အီၤတၢ်မၤလိလၢပှဲၤပှဲၤတုၤလၢ အဝဲအိၣ်အသး 30 မး ကစၢ်ယွၤဒုးကဲအီၤလၢစီၤပၤန့ၣ် ဒ်န့ၣ်အသိးလီၤ. စီၤယိၤသး တချုးကဲကီၢ်အဲၤကူပတူး အစီၤပၤခံဂၤတဂၤန့ၣ် တမ့ၢ်လၢအတၢ်လီၢ်အတၢ်ကမၣ်အဃိဖဲန့ၣ် အဝဲဘၣ်လီၤဘၣ်လၢထောင်ပူၤ 13 နံၣ်ဝံၤမး. ဆိဒီးပထံၣ်ဘၣ်လၢပှၤသ့ၣ်တဖၣ်အံၤန့ၣ် ကစၢ်ယွၤကတဲာ်ကတီၤတၢ်လၢအဂီၢ်န့ၣ် လၢအဆၢကတီၢ်ဒၣ်ဝဲလီၤ. အဃိသတးန့ၣ်လၢပတၢ်အိၣ်မူပူၤန့ၣ် ပမ့ၢ်တသ့ၣ်ညါနာ်က့န့ၣ် ကစၢ်ယွၤသ့ၣ်ညါ ပတၢ်ကီတၢ်ခဲ, ကစၢ်ယွၤသ့ၣ်ညါတၢ်လၢပကွၢ်ဆၢၣ်မဲာ်သ့ၣ်တဖၣ်, အဝဲမ့ၢ်တဲဝဲလၢအိၣ်ခိးဆိၣ် ပကဘၣ်အိၣ်ခိးဒိကနၣ်, ဒီးတုၤအဆၢကတီၢ်ဘၣ်န့ၣ် သပှၢ်ကတၢၢ် အဝဲကဟ့ၣ်ပှၤတၢ်စံးဆၢန့ၣ်လီၤ. ဒီးတၢ်သံကွၢ်ကအိၣ်ထီၣ်ဝဲဒၣ်, ဘၣ်မနုၤဃိကစၢ်ယွၤန့ၣ်မၢပခိးလဲၣ်, မၢပအိၣ်ခိးတၢ်ဆၢကတီၢ်လဲၣ်. တၢတဘီန့ၣ် အဝဲအဲၣ်ဒိးမၤကွၢ်ဝဲပတၢ်နာ်အီၤ, တၢ်နာ်အဝဲအံၤန့ၣ် faith, to test our faith, အဝဲအဲၣ်ဒိးမၤကွၢ်ပတၢ်နာ်အီၤ, နာ် ဆိုတာ သက်ဝင်ယုံကြည်တာနော်, faith န့ၣ် အဝဲ ဒ်အဝဲမ့ၢ်ကစၢ်ယွၤတဂၤအသိးန့ၣ် ပနာ်အီၤထဲလဲၣ်န့ၣ် အဝဲအဲၣ်ဒိးမၤကွၢ်ပှၤ ခံဘီတဘီန့ၣ် ပတၢ်စူၢ်တၢ်နာ်အီၤ မ့ၢ်က faith န့ၣ် အဝဲအဲၣ်ဒိးလၢပမၤဆူၣ်ထီၣ်ပတၢ်နာ်အဂံၢ်အဘါ, to strengthen our faith, ခံဘီတဘီန့ၣ်, ဘီအဂၤတဘီန့ၣ် to trust and obey him, ဘၣ်စူၢ်အီၤနာ်အီၤ ဒ်သိးပသးဝံၣ်တၢ်မ့ၢ်က trust န့ၣ် ပဝဲပတဲလၢနာ်လီၤ, faith နာ်က့နာ်လီၤ, ဘၣ်ဆၣ်နာ်က့ faith န့ၣ်မ့ၢ်ဝဲဒၣ် သက်ဝင်ယုံကြည်တယ်, သူဘုရားတပါးတဆူၣ်ဖြစ်တဲ့အနေနဲ့ ယုံကြည်တယ်သူ့ကို, trust ခီန့ၣ်မ့ၢ်ဝဲတၢ်မနုၤလဲၣ်ဆိုရင် ပသန့ၤသးလၢအီၤ, မ့ၢ်လၢပယီၤကျိာ်ဆိုရင် ယုံကြည်အားကိုးတယ်, trust န့ၣ်, တၢ်လၢ trust န့ၣ် တဲဝဲလၢ ယုံကြည်အားကိုးတယ်, အားကိုးလို့ရအောင် ယုံကြည်ရတယ်ဆိုတော့ trust, obey ဟီန့ၣ် ဒိကနၣ်, ပတဲလၢဒိကနၣ်နာ်က့န့ၣ် လံာ်သးဝံၣ်န့ၣ် သရၣ်လၢအကျိာ်ထံက့ၤလံာ်သးဝံၣ်န့ၣ် တဲလၢစူၢ်အီၤ, ပှၤသးပှၢ်အတၢ်ကတိၤဝဲဒၣ်, နတစူၢ်နမိၢ်ကတိၤ နကမၣ်ကိးကျဲအဘူးဒဲး တဲဝဲဒၣ်. ခီပညီန့ၣ် စူၢ်န့ၣ်မ့ၢ်တၢ်ဒိကနၣ်ဒီးတၢ်မၤထွဲဒ်သိး ကစၢ်ယွၤအကလုၢ်တဲပှၤအသိး, တၢ်ဒိကနၣ် ဒီးတၢ်မၤထွဲဒ်သိးကစၢ်ယွၤ တဲဝဲဆူၣ်, ဘၣ်ဆၢဘၣ်တီၢ်ဘၣ် ခဲအံၤဒုးတၢ်ကိၢ်ခါတၢ်မၤလိဝံၤလံ, လၢခံတၢ်ကိၢ်ခါတၢ်မၤလိ, ယအဲၣ်ဒိးလၢသရၣ်သရၣ်မုၣ်လၢအတဲလိတၢ်ကိၢ်ခါ, မ့ၢ်သ့တဲပျးပဖိပလံၤလၢလံာ်စီဆှံပူၤလၢ တၢ်ဝဲအံၤမ့ၢ်လၢ ပှၤကညီအကျိာ်နီၢ်ကီၢ်လီၤမး, တမ့ၢ်လၢ ဒ်သိးပှၤဘုၣ်ဒၢအီၤစၢ်မ့ၢ်ဘၣ်. မ့ၢ်ပကတိၤတၢ်ခဲအံၤစ့ၢ် ပကျဲၤကျီကတိၤဃုာ်ဒီးကျိာ်ဂၤ ဒ်သိးပနၢ်ပၢၢ်ကညီလီၤ. ဘၣ်ဆၣ်ဒ်သိးတၢ်ကတိၤဆူၣ် ဒ်ဆူၣ်အီၤနၢ်အီၤ အဝဲန့ၣ်န့ၣ် မ့ၢ်တၢ်ကတိၤလၢ ပှၤကညီကျိာ်အနီၢ်အသံၣ်လီၤနီၤ. ဒ်န့ၣ်စ့ၢ် ပမ့ၢ်တဲလိက့ၤပဖိပလံၤလၢလီၢ်ခံတရၢ တမ့ၢ်လၢကသ့ၣ်ညါဝဲဘၣ် ပှၤဖိသၣ်လၢလီၢ်ခံတရၢ, အဝဲန့ၣ်ယဆိကမိၣ်လၢကဂ့ၤမး. ဒီးအဂၤတဘီန့ၣ် to bring us around his viewpoint, အဝဲအဲၣ်ဒိးလၢပအိၣ်လၢအမဲာ်ထံၣ်ပှၤအလီၢ်လီၤ. နီၢ်နီၢ်ကီၢ်ကီၢ်န့ၣ် ကစၢ်ယွၤန့ၣ် ပအိၣ်ဖဲလဲၣ်ဖဲလဲၣ် ပအိၣ်သဒၢထဲလဲၣ်ထဲလဲၣ် အဝဲထံၣ်ပှၤလီၤ. ဘၣ်ဆၣ်သနာ်က့န့ၣ် အဝဲအဲၣ်ဒိးလၢပသုးဘူးပသးလၢအီၤ ဒ်သိးပတၢ်အိၣ်ဖှိၣ်အ ခေါင်းစည်း တဲပှၤလီၤနီၤ, သုးဘူးပသးလၢကစၢ်ယွၤ. အဃိသတး အဝဲကစၢ်ယွၤန့ၣ် အဝဲဘၣ်မနုၤမၢပအိၣ်ခိးအီၤလဲၣ်န့ၣ် ပအိၣ်ခိးတၢ်ဆၢကတီၢ်လဲၣ်န့ၣ် အဝဲအဲၣ်ဒိးလၢ ပသုးဘူးပသးဒီးအီၤ, အဝဲတအဲၣ်ဒိးလၢပအိၣ်ယံၤယံၤဒီးပတၢ်စူၢ်တၢ်နာ်စှၤလၢအပူၤဘၣ်. အဝဲအဲၣ်ဒိးလၢပအိၣ်ဘူးအီၤအဃိသတးန့ၣ် အဝဲမၢပအိၣ်ခိးအီၤနီၤ. ဒီးအကတၢၢ်တဘီန့ၣ် to test the motives of our desire နီၤ. အဲၣ်ဒိးမၤကွၢ်ဝဲဒၣ် ပလိၣ်ဘၣ်တၢ်န့ၣ် ပသးအသဟီၣ်အိၣ်ထဲလဲၣ်န့ၣ် ပမ့ၢ်ဟ့ၣ်တၢ်ဒိးဆိ ဒ်သိးမိၢ်နီၢ်ဃၣ်နၤ အတၢ်သးလိၣ်ဘၣ်ဒီး တၢ်ထုကဖၣ်စ့ၢ်မ့ၢ် အဝဲအသဟီၣ်ဆူၣ်ထဲလဲၣ်န့ၣ် အထးခိၣ်အသီၣ်မးတသီၣ်လၢၤဘၣ်, ဟူးဒၣ်ထဲအနီၢ်ဖံးလီၤ. အသဟီၣ်ဆူၣ် ကစၢ်ယွၤန့ၣ်အဲၣ်ဒိးလၢ ပလိၣ်ဘၣ်တၢ်န့ၣ် အသဟီၣ်ဆူၣ်ထဲလဲၣ်န့ၣ် အဝဲအဲၣ်ဒိးမၤကွၢ်ပှၤအဃိသတး တၢ်သ့ၣ်တဖၣ်အံၤမ့ၢ်ဝဲဒၣ် ကစၢ်ယွၤ မၢပအိၣ်ခိးတၢ်ဂ့ၢ်တနီၤန့ၣ်လီၤမး. တမ့ၢ်ဒုး တမ့ၢ်ခဲလၢာ်ခဲဆ့ဘၣ်, အဂၤဒုးကအိၣ်ဒ်သ့ၣ်သ့ၣ်, ဘၣ်ဆၣ်သနာ်က့ အဝဲအံၤ တၢ်ဂ့ၢ်တနီၤလၢ ပကဘၣ်အိၣ်ခိးကစၢ်ယွၤ ကစံးဆၢပတၢ်ထုကဖၣ် မ့တမ့ၢ် ကပအိၣ်ခိးအတၢ်ဆၢကတီၢ်န့ၣ်လီၤ. ဒီး ပကဘၣ်အိၣ်ခိးကစၢ်ယွၤအတၢ်ဆၢကတီၢ်ဒ်လဲၣ်. ပကဘၣ်အိၣ်ခိးကစၢ်ယွၤအတၢ်ဆၢကတီၢ်ဒ်လဲၣ်. တၢတဘီန့ၣ် wait quietly and patiently. အိၣ်ခိးအိၣ်ဘှီကလာ် ပှဲၤဒီးတၢ်သူၣ်စူၤသးစူၤ. စံးထီၣ်ပတြၢၤအယူၢ် 37 အဆၢဖိ 7 န့ၣ် တဲဘၣ်ပှၤဒ်လဲၣ်. အိၣ်ဘှီကလာ်လၢယွၤအပူၤ, ဒီးကွၢ်လၢ်အကျဲတက့ၢ်. ဖဲအံၤကသူဝဲကွၢ်လၢ်, မ့မ့ၢ်လၢကလၤဝါကျိာ်န့ၣ်တဲဝဲ Rest on the Lord and wait patiently. Wait patiently for him. ဒီး wait အဝဲသူဝဲတၢ်ကတိၤ wait, ဘၣ်ဆၣ်ပှၤကညီန့ၣ် သူဝဲဒၣ်လၢ ကွၢ်လၢ်န့ၣ်လီၤ. တၢ်ဝဲမ့ၢ်တၢ်တခါလၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ပကဘၣ်အိၣ်ဒီးတၢ်သးစူၤ, ပတဘၣ်သးလီၤဘှါ ညီညီလၢပတၢ်ကွၢ်လၢ် ကစၢ်ယွၤအတၢ်ဆၢကတီၢ်အကျဲန့ၣ်ဘၣ်လီၤ. ခံခါတခါန့ၣ် wait expectantly and steadfastly. Expectantly န့ၣ် ပှဲၤဒီးတၢ်နာ်လၢအဝဲကမၤစၢၤပှၤလီၤ, သပှၢ်ကတၢၢ်အဝဲကမၤစၢၤပှၤလီၤ. အဝဲန့ၣ် expectantly. မ့မ့ၢ်လၢ steadfastly န့ၣ် ကျၢၤမုဆူလီၤ. တၢ်ပာ်လီၤသးကျၢၤမုဆူလၢ အဝဲကမၤစၢၤပှၤအနီၢ်ကီၢ်လီၤ. ပကဘၣ်ခီအီၤလၢကျဲဒ်န့ၣ်, ပကဘၣ်ခီကစၢ်ယွၤအတၢ်ဆၢကတီၢ်လၢကျဲဒ်န့ၣ်. အဃိသတးန့ၣ် အဝဲလီၤအိၣ်ဝဲဒၣ်လၢ ဖဲပအိၣ်ခိးကစၢ်ယွၤအတၢ်ဆၢကတီၢ်အခါန့ၣ် ပကဘၣ်ပာ်လီၤပသးကျၢၤမုဆူလၢ အဝဲကမၤစၢၤပှၤသပှၢ်ကတၢၢ်လီၤ. ဒီးစံးထီၣ်ပတြၢၤ 27 အဆၢဖိ 14 န့ၣ်တဲပှၤဒ်လဲၣ်, မုၢ်လၢ်တၢ်လၢယွၤတက့ၢ်, ပာ်ဆူၣ်နဂံၢ်နဘါတက့ၢ်, မ်အဒုးဆူၣ်ထီၣ်နဂံၢ်နဘါ, နသးအဂံၢ်အဘါတက့ၢ်. Wait for the Lord, be in good courage, and strengthen your heart. Wait, I say, on the Lord. ဒီးသၢဘီတဘီန့ၣ် standing on God's word. ဖဲပခီကစၢ်ယွၤအတၢ်ဆၢကတီၢ်အခါန့ၣ် ပကဘၣ်အိၣ်လၢကစၢ်ယွၤအကလုၢ်ကထါအကဒုဖီလာ်, ပကဘၣ်အိၣ်မူဒ်သိးကစၢ်ယွၤအကလုၢ်ကထါတဲပှၤ, ပကဘၣ်သန့ၤပသးလၢကစၢ်ယွၤအကလုၢ်ကထါ လၢတၢ်ဖးလံာ်စီဆှံ, တၢ်ဘါထုကဖၣ်တၢ်သပှၢ်ပှၢ်န့ၣ်လီၤ. စံးထီၣ်ပတြၢၤအယုၢ် 130 အဆၢဖိ 5 တဲပှၤဒ်လဲၣ်, ယကွၢ်လၢ်ယွၤအကျဲ, ယသးကွၢ်လၢ်ယွၤအကျဲလီၤ. ယမုၢ်လၢ်တၢ်လၢအကလုၢ်ကထါလီၤ. အဝဲအံၤမ့ၢ်ဝဲဒၣ် ကျဲလၢပကဘၣ်အိၣ်ခိးကစၢ်ယွၤအတၢ်ဆၢကတီၢ်ဒ်လဲၣ်တနီၤန့ၣ်လီၤ. ဒီးတၢ်နီၤဖးခံဘီတဘီန့ၣ်မ့ၢ်ဝဲဒၣ် ကစၢ်ယွၤအတၢ်ဆၢကတီၢ်န့ၣ် တစဲၤခံဘၣ်, တဆိတလၢဘၣ်, ဘၣ်ဆၢဘၣ်ကတီၢ်ကိးဘျီဒဲးလီၤ. ကစၢ်ယွၤအတၢ်ဆၢကတီၢ်န့ၣ် တစဲၤခံဘၣ်, တဆၢတလၢဘၣ်, တဆိတလၢဘၣ်, ဘၣ်ဆၢဘၣ်ကတီၢ်ကိးဆၢကတီၢ်ဒဲးလီၤ. သရၣ်တဂၤကွဲးဝဲတခါတဲဝဲဒၣ် ကစၢ်ယွၤအတၢ်န့ၣ်ဒီး တစဲၤခံနီတဘျီဘၣ်ဒီး နါစိၤလဲၣ် တဆိတလၢဘၣ်ဒီး အဝဲန့ၣ်မၤတၢ်ဘၣ်ဆၢဘၣ်ကတီၢ်လီၤတံၢ်လီၤဆဲးလီၤ လၢအဆၢကတီၢ်ဒၣ်ဝဲလီၤ. ဒီးပမ့ၢ်ကွၢ်လၢ ကလၤဝါအတၢ်ကတိၤသူဝဲဘၣ်ဃးဒီးတၢ်ဆၢကတီၢ် တၢ်ကတိၤဖိ အတွဲလုံးဖိခံဖျၢၣ် in time, on time. In time စံးတၢ်န့ၣ် ပစံးတၢ်ကျိာ်ဒိ တၢ်ဘါစးထီၣ် 4 နၣ်ရံၣ်တီတီလီၤ. ယဟဲလၢတၢ်ဘါသရိာ်တုၤလၢ 4 နၣ်ရံၣ်တချုးဘၣ် 5 မံးနံး, အဝဲန့ၣ် I arrive in time. ခီပညီ ယဟဲချုးဆၢချုးကတီၢ်လီၤ. ယဟဲချုးဆၢချုးကတီၢ်လီၤ. ဘၣ်ဆၣ်ဖဲ 4 နၣ်ရံၣ်ဒိတိဒိတီတီန့ၣ် ပဖိဒိၣ်မုၣ်သရၣ်မုၣ်အ့စၣ်ဒံၣ် မ့ၢ်ပျးအဆဲးလၢပှၤပၢၤလီၢ်ဆ့ၣ်နီၤန့ၣ် ပှၤပၢၤဆ့ၣ်နီၤစးထီၣ်တၢ်ရဲၣ်တၢ်ကျဲၤတဘျီဃီလီၤ. 4 နၣ်ရံၣ်တီတီန့ၣ် ပှၤစးထီၣ်တၢ်ရဲၣ်တၢ်ကျဲၤတဘျီဃီလီၤ. အဝဲန့ၣ်န့ၣ် The program is started on time. ခီပညီ တၢ်ရဲၣ်တၢ်ကျဲၤန့ၣ် စးထီၣ်ဝဲ ဘၣ်ဆၢဘၣ်ကတီၢ်လီၤ. ဆိုတော့ in time န့ၣ် ချုးဆၢချုးကတီၢ်, on time န့ၣ် ဘၣ်ဆၢဘၣ်ကတီၢ်. ဆိုတော့ God works on time. ကစၢ်ယွၤန့ၣ် အဝဲမၤတၢ်လၢ အဆၢကတီၢ်အဘၣ်လီၤ. ဒီးပမ့ၢ်ကွၢ်လၢလံာ်စီဆှံအပူၤန့ၣ် ပသ့ၣ်ညါကိးဂၤဒဲးလီၤ. ဖဲယိၤဟၣ် 11 န့ၣ် ပကထံၣ်ဘၣ် စီၤလါစရူးအဂ့ၢ် စီၤလါစရူးဆါဖးဒိၣ်, အဒီပုၢ်ဝဲၢ်မုၣ်ဆှၢတၢ်ကစီၣ်ဆူကစၢ်ခရံာ်အအိၣ်, စီၤလါစရူးအိၣ်တဆူၣ်ဘၣ်, ကစၢ်ဧၢ, နမ့ၢ်ဟဲဒုးကဂ့ၤလီၤ. ကစၢ်ခရံာ်တလဲၤဘၣ်. ကစၢ်ခရံာ်ဖဲ 11:4 န့ၣ်, ယိၤဟၣ် 11:4 န့ၣ် ကစၢ်ခရံာ်တဲဒ်လဲၣ်, အတၢ်ဆါန့ၣ်တမ့ၢ်တၢ်ဆါလၢအသံန့ၢ်ဘၣ်ဝဲဘၣ်, မ့ၢ်လၢကစၢ်ယွၤဒီး ကစၢ်ယွၤအဖိခွါအလၤကပီၤကအိၣ်ဖျါထီၣ်အဂီၢ်လီၤဒီး စီၤလါစရူးသံပှၤခူၣ်လီၤအိၣ်လွံၢ်သီဝံၤ, သံဝံၤလွံၢ်သီပှၤခူၣ်လီၤဝံၤမး, ကစၢ်ယ့ၣ်ၡူးခရံာ်လဲၤလၢဘ့းသနံ, နီၢ်မၤသးထံၣ်အီၤတဘျီန့ၣ်, ကစၢ်ဧၢ, နမၤယံာ်မၤနီၢ်နသး, နမ့ၢ်အိၣ်ဘၣ်ဖုမး ယပုၢ်မး, နကမၤဘျါဒီးအဝဲကအိၣ်မူဘၣ်ဒံး. ကစၢ်ခရံာ်တဲဒၣ်ဒီး သုပာ်အီၤဖဲလဲၣ်. နလဲၤတုၤလၢတၢ်သွၣ်ခိၣ်ဝီန့ၣ်, ကစၢ်ခရံာ်သးမၢပှၤအိးထီၣ်လၢာ်လၢအပဲာ်ဃာ်တၢ်သွၣ်ခိၣ်, နီၢ်မၤသးတဲဝဲဒၣ်, ကစၢ်ဧၢ, အိၣ်လွံၢ်သီလံ, နအုၣ်. ကစၢ်ခရံာ်တဲအီၤဒ်လဲၣ်, ဖဲယိၤဟၣ် 11 အဆၢဖိ 40 ဒ်သိးမ့ၢ်က ပဖိဒိၣ်မုၣ်ပှၤပၢၤလီၢ်ဆ့ၣ်နီၤဖး, ယစံးဘၣ်တဲဘၣ်နၤ, နမ့ၢ်နာ်တၢ်ဒီး နကထံၣ်ဘၣ်ယွၤအလၤကပီၤလီၤ. ကစၢ်ခရံာ်မၢပှၤၡွ့ကွံာ်လၢာ်လၢအပဲာ်ဃာ်အသး, ကစၢ်ခရံာ်ကိးထီၣ် စီၤလါစရူးဧၢ, ဟဲထီၣ်တက့ၢ်. စီၤလါစရူးဟဲထီၣ်ဃုာ်လၢတၢ်ကံးညာ်ပာ်တဃာ်အသးတဆၢ, ပှၤအါဂၤထံၣ် ပှၤဂီၢ်မုၢ်ထံၣ်ဘီန့ၣ် ပှၤအါဂၤန့ၣ် စူၢ်က့ၤနာ်က့ၤကစၢ်ခရံာ်ဖဲန့ၣ်, ဘၣ်မနုၤလဲၣ် ကစၢ်ခရံာ်အလၤ ကစၢ်ယွၤအလၤကပီၤအိၣ်ဖျါထီၣ်ဖဲန့ၣ်, ပစံးဒၣ်ကျိၤဒိ, မ့မ့ၢ်ဘၣ်ဖုလၢအဝဲဆါအခါကစၢ်ခရံာ်မ့ၢ်ဟဲ, မ့ၢ်မၤဘျါက့ၤအီၤ မ့ၢ်မၤဘျါက့ၤအီၤ တၢ်တၢ်ဆိၣ်ဂ့ၤ ပှၤဂီၢ်မုၢ်ကတဲလီၤ, အဝဲကစၢ်ခရံာ်န့ၣ် အဝဲမၤညီနုၢ် မၤဘျါညီနုၢ်က့ၤတၢ်လီၤ. တၢ်ဝဲဒ်တပာ်ဝဲလၢတၢ်နီတမံၤဘၣ်ဆိ, တမံၤမးမတၤမးကနာ်ကစၢ်ခရံာ်ဘၣ်. ဘၣ်ဆၣ်ကနာ်က့ၤ ကစၢ်ခရံာ်အဝဲမၤတၢ်လၢအဆၢကတီၢ်ဒ်သိး အလၤကပီၤကအိၣ်ဖျါထီၣ်အဂီၢ်လီၤ. ဒ်န့ၣ်အသိးလီၤ. ပိာ်မုၣ်လၢန့ၢ်ဘၣ်သွံၣ်လီၤတၢ်ဆါ 12 နံၣ်တဂၤစ့ၢ်ကီး, အဝဲဘၣ်လၢာ်ဆၢဘၣ်လၢာ် တၢ်စုလီၢ်ခီၣ်ခိၣ် ဘၣ်အိၣ်ခိးဝဲ 12 နံၣ်ညါနီၤ, တုၤလၢ အထံၣ်လီၤဒီးကစၢ်ခရံာ်မး, အဝဲန့ၣ်မ့ၢ်လၢတၢ်ဆၢကတီၢ်လၢအဘၣ်လၢအဝဲၢ်ဂီၢ်လၢကစၢ်အစိကမီၤအလၤကပီၤအိၣ်ဖျါထီၣ်ဒီးအဝဲဘျါက့ၤဝဲဒ်န့ၣ်လီၤ. အဃိသတးန့ၣ် လၢပတၢ်အိၣ်မူအပူၤ ပလိၣ်ဘၣ်တၢ်, ပကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲ အကလုာ်ကလုာ်အမျိုးမျိုးလီၤ. ပဘါထုကဖၣ်လၢကစၢ်ယွၤ, ကစၢ်ဧၢ, ဝံသးစူၤလီၤ, မၤစၢၤပှၤခဲအံၤလီၤ. နမ့ၢ်တမၤစၢၤပှၤဒုး တသ့လၢၤဘၣ်. ဘၣ်ဆၣ်တၢ်စံးဆၢတဟဲကအိၣ်ဝဲ, တၢ်စံးဆၢတဟဲကအိၣ်ဝဲ, ဘၣ်ဆၣ်နာ်က့ ပသးဟးဂီၤအလီၢ်တအိၣ်ဘၣ်. ပသးဟးဂီၤအလီၢ်တအိၣ်ဘၣ်, ပသးဒ့ဒီအလီၢ်လည်းတအိၣ်ဘၣ်. ဘၣ်မနုၤလဲၣ်ဆိုရင် ပဘၣ်သ့ၣ်ညါလၢကစၢ်လၢပဘါအီၤတဂၤအံၤ မ့ၢ်ကစၢ်လၢအမ့ၢ်အတီ, He is a real God. အဝဲမ့ၢ်ကစၢ်တဂၤလၢအမ့ၢ်အတီ, အဝဲမ့ၢ်ကစၢ်တဂၤလၢ အတဆီတလဲအသးဘၣ်, အဝဲတလဲလိာ်အသးဘၣ်, အဝဲမ့ၢ်တၢ်ဒ်လီၢ်လီၤ, မဟါမဆါခဲမုၢ်ဆ့ၣ် မ့ၢ်တၢ်ဒ်လီၢ်လီၤလီၤ. တၢ်ကိးမံၤဒဲးလၢအဝဲမၤန့ၣ် လၢအလၤကပီၤကအိၣ်ဖျါထီၣ်အဂီၢ် အဝဲဘၣ်, အဝဲမၤဝဲဒၣ်လၢအဆၢကတီၢ်လီၤ. ဖဲပဘၣ်ကွၢ်ဆၢၣ်မဲာ်ဒီး ကစၢ်ယွၤမ့ၢ်တဟ့ၣ်ပှၤတၢ်စံးဆၢဒံးဘၣ်, မ့ၢ်တဲပှၤလၢအိၣ်ခိးအခါန့ၣ် မ်ပသုတသးဟးဂီၤတဂ့ၤ, ပကပာ်ဂံၢ်ပာ်ဘါ ဒီးဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအကလုၢ်ကထါ, ပာ်ဆူၣ်ပဂံၢ်ပဘါလၢတၢ်နာ်အီၤကျၢၤမုဆူအပူၤ, ဒီးအဆၢကတီၢ်ဘၣ်ဒီး အဝဲကဟ့ၣ်ပှၤတၢ်စံးဆၢသပှၢ်ကတၢၢ်န့ၣ်လီၤ. သရၣ်မုၣ်ဖးဒိၣ် Joyce Meyer အဝဲအတၢ်ကတိၤတခါတဲဝဲဒၣ်, တနံၤညါအံၤ အဲၣ်ယွၤလၢနသးဒီဖျၢၣ်ညါ, ဆၢကတီၢ်ဆူညါန့ၣ် နတၢ်ဆၢကတီၢ်ဆူမဲာ်ညါန့ၣ် ဃုယွၤ, ဒီးနာ်လၢ အဝဲကဟဲစိာ်န့ၢ်နၤ ကဟဲမၤန့ၢ်နၤ တၢ်လၢနလိၣ်ဘၣ်လၢအဆၢကတီၢ်ဒၣ်ဝဲလီၤ. ဒီးလၢခံကတၢၢ်န့ၣ် ယအဲၣ်ဒိးမၤကတၢၢ်က့ၤလၢ လံာ်စီဆှံတဆၢလၢအမ့ၢ် ဝံယၡါယၤအခိၣ် 64 အဆၢဖိ 4, ဒ်သိးမ့ၢ်ကပျဲ ဝံသးစူၤပျဲယဖးကဒါက့ၤတဘျီ, လၢကစၢၢ်ကစၢၢ်လံၤလံၤန့ၣ် ပှၤကညီတနၢ်ဟူဘၣ်တသ့ၣ်ညါဘၣ်လၢအနာ်ဘၣ်, ဒီးအမဲာ်တထံၣ်ဘၣ် ကစၢ်လၢနဖီခိၣ်လၢအမၤတၢ်ဒ်န့ၣ် လၢပှၤလၢအကွၢ်လၢ်အကျဲအဂီၢ်န့ၣ်ဘၣ်. ပမ့ၢ်ဖးလံာ်စီဆှံတဆၢအံၤန့ၣ် ခီဖျိတၢ်ကတိၤသ့ၣ်တဖၣ်အံၤန့ၣ် ပနၢ်ပၢၢ်အီၤ တဖျါရှဲရှဲဘၣ်, တဖျါညီညီဘၣ်. ပမ့ၢ်ဖးလၢပယီၤကျိာ်ဂ့ၤ ကလၤဝါကျိာ်ဂ့ၤန့ၣ် ဖျါတဲဘၣ် အခီပညီဖျါရှဲစဲး. ယမ့ၢ် ဝံသးစူၤပျဲယဖးလၢပယီၤကျိာ်နီၤ. ကိုယ်တော်ကို မျှော်လင့်သောသူအဖို့အလို့ငှာ ကျေးဇူးပြုတော်မူသောဘုရား၊ ကိုယ်တော်မှတပါး အခြားသောဘုရားသခင်ကို ကမ္ဘာဦးမှစ၍ အဘယ်သူမျှ မကြားမသိပါ။ အခီပညီစံးတၢ်န့ၣ် ကစၢ်ယွၤလၢပဘါအီၤတဂၤအံၤ မ့ၢ်ကစၢ်ယွၤလၢအမၤန့ၢ်ခဲတၢ်လၢပလီၢ်, အဝဲတဲပှၤလၢအိၣ်ခိး, အဝဲတဲပှၤလၢအိၣ်ခိးဘၣ်ဆၣ်နာ်က့န့ၣ် အဝဲတခီန့ၣ်မၤန့ၢ်တၢ်လၢပဂီၢ် ဒီးလၢဟီၣ်ခိၣ်ကဲထီၣ်သီသီကတည်းက လၢဟီၣ်ခိၣ်ကဲထီၣ်လၢပျၢၤလၢကစၢၢ်ကတည်းကန့ၣ် ကစၢ်ယွၤလၢအကမၤန့ၢ်အဖိအလံၤအတၢ်လၢတၢ်ဘၢၣ်စၢၤဒ်အံၤန့ၣ် ပှၤတသ့ၣ်ညါဘူးဘၣ်, ပှၤတထံၣ်ဘူးနီတဂၤဘၣ်ဒီး လံာ်စီဆှံတဆၢအံၤအခီပညီန့ၣ် အဝဲန့ၣ် အဃိသတးန့ၣ် ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, လၢတၢ်နာ်ကစၢ်အပူၤ, လၢတၢ်မုၢ်လၢ်ကစၢ်ယွၤအတၢ်ဆၢကတီၢ်အပူၤ, သုတတ့ၢ်စၢ်လီၤသုဂံၢ်သုဘါတဂ့ၤ. မ်ပကမ့ၢ်သကိးပှၤလၢအအိၣ်ပှဲၤဂံၢ်ပှဲၤဘါလၢ တၢ်ကွၢ်လၢ်ကစၢ်အတၢ်ဆၢကတီၢ်, ဒီးစူၢ်နာ်ကစၢ်ဂၢၢ်ဂၢၢ်ကျၢၤကျၢၤန့ၣ်တက့ၢ်. တၢ်ဘျုး, မ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပဒီပုၢ်ဝဲၢ်သ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်န့ၣ်မးန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢပဖိမုၣ်ကဒုးခုၣ်အခါ အိၣ်ဃုာ်ဒီးတၢ်ထၢဖှိၣ်, ပကလုၢ်ထီၣ်ဆိတၢ်မၤဘူၣ်, ပှၤလၢအကလုၢ်ထီၣ်န့ၢ်ပှၤတၢ်မၤဘူၣ်လၢမးဆူန့ၣ်လီၤ. လုၢ်ထီၣ်သကိးတၢ်မၤဘူၣ်, တၢ်အဲၣ်ပၢ်သးဘိစီဆှံမူခိၣ်ပၢ်ဧၢ, စံးဘၣ်ကစၢ်ဘျုးဖှိၣ်ဒိၣ်မး, မ့ၢ်အဂ့ၢ်ဒ်လဲၣ်ကစၢ်အိၣ်ဒီးပှၤ, တနံၤဘၣ်တနံၤ တသီဘၣ်တသီ ကစၢ်လူၤအီၤလူၤအီၤ ပှၤဟီၣ်ခိၣ်ပစံးဘၣ်ကစၢ် ဘျုးဖှိၣ်ဒိၣ်မးလီၤ. ဆၢကတီၢ်ခဲအံၤစ့ၢ်ကီး ပဟဲဘူၣ်ထီၣ်ဘါထီၣ်ဘၣ်ကစၢ် ပဟဲစံးဆၢက့ၤအီၤဒီးပတၢ်မၤဘူၣ်ဖိတဆံးတက့ၢ်လီၤ. တၢ်မၤဘူၣ်ဖိသ့ၣ်တဖၣ် ကစၢ်သ့ဝါမၤစီအီၤ ဒီးတူၢ်လိာ်ဘၣ်လၢကစၢ်ခရံာ်ဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ် သ့အမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ဒ့စုဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်လၢကစၢ်သ့အမၤစၢၤန့ၣ်တက့ၢ်. လၢခရံာ်မံၤဒီးပလုၢ်ထီၣ်သကိးပတၢ်မၤဘူၣ်ဆူ နအိၣ်လီၤတၢ်အဲၣ်ပၢ်သးဘိစီဆှံမူခိၣ်ပၢ်ဧၢ, အၤမ့ၣ်. နၢ်ဟူဘၣ်တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်. တၢ်ဘျုးဒိၣ်မးန့ၣ်လီၤ. တဟါညါအံၤ ပစံးဘျုးဘၣ်က့ၤကစၢ်ယွၤ လၢပအိၣ်ဘၣ်လၢအဂၢၢ်အပူၤ, တကးဒံးဘၣ် ပစံးဘျုးဘၣ်စ့ၢ်ကီးပသရၣ်ပသမါ ဒီပုၢ်ဝဲၢ်သ့ၣ်တဖၣ်လၢတီခိၣ်ရိၣ်မဲ ဒီးဆှၢပှၤလၢယွၤအခီၣ်ထံးမဲာ်ညါ လၢတၢ်ဟ့ၣ်ခီဟ့ၣ်နီၤမ့ၢ်ဂ့ၤ, လၢတၢ်ထုကဖၣ်ခဲကၢၢ်မ့ၢ်ဂ့ၤ, ဒီးလၢတၢ်သူၣ်ဝံၣ်သးဆၢလၢပဖိမုၣ်သ့ၣ်တဖၣ်မ့ၢ်ဂ့ၤ ကိးဒံနီၢ်ဂၤဒဲး ပစံးဘျုးဘၣ်က့ၤသုန့ၣ်လီၤ. ဒ်န့ၣ်အသိး တဟါညါအံၤ ယနာ်သပှၢ်ကတၢၢ်လၢကစၢ်ယွၤအကလုၢ်ကထါ လၢကတိၤတၢ်ဒီးပှၤအံၤန့ၣ် ကကဲထီၣ်တၢ်ဂံၢ်တၢ်ဘါနီၢ်နီၢ် လၢပတၢ်အိၣ်မူတၢ်လဲၤဆူညါအဂီၢ်စ့ၢ်ကီး. အဃိဒီးပစံးဘျုးဘၣ်က့ၤပတံၤ လၢအဝဲဟ့ၣ်ခီဟ့ၣ်နီၤပှၤယွၤအကလုၢ်ကထါ ကဲထီၣ်တၢ်ဂံၢ်တၢ်ဘါ, အဃိဒီးယစံးဘျုးဘၣ်အီၤစ့ၢ်ကီးန့ၣ်လီၤ. ဒ်န့ၣ်အသိး စံးဘျုးဘၣ်က့ၤဖိမုၣ်သ့ၣ်တဖၣ် ဖိခွါသ့ၣ်တဖၣ်လၢ ကွၢ်န့ၢ်ပှၤစဲးဖီကဟၣ် ဒီးဒိးန့ၢ်ပှၤတၢ်ဂီၤ ဒီးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး စ့ၢ်ကီးန့ၣ်လီၤ. ခီမ့ၢ်စ့ၢ်တဟါ လ့တၢ်တၢ်ဘူၣ်တၢ်ဘါန့ၣ် ဒ်မ့ၢ်ဝဲဒၣ်မုၢ်လွံၢ်နံၤအသိး မ့ၢ်စ့ၢ်ကီးဝဲဒၣ်တၢ်မၤလိလံာ်စီဆှံ အဃိဒီးကအိၣ်လၢသရၣ်ဒိၣ်အဲၣ်လီၤလးအစုပူၤန့ၣ်လီၤ. ဒီးတၢ်ထုကဖၣ်အဂ့ၢ်အီၤန့ၣ် ပကသ့ၣ်နီၣ်ဘၣ်က့ၤ မုၢ်ဃုနံၤခဲကၢၢ်န့ၣ် ပအိၣ်ဒီးတၢ်တ့တၢ်ဖျီမုၢ် လၢပဖိမုၣ်တဂၤ, အဃိဒီးပကသ့ၣ်နီၣ်လၢတၢ်ထုကဖၣ် ပတၢ်ရဲၣ်တၢ်ကျဲၤခဲလၢာ် ကလဲၤသးလၢအဂ့ၢ်အဝီ ကမ့ၢ်ဒ်မုၢ်လၢကၤနါအသိး, ဒ်န့ၣ်အသိး ပအိၣ်စ့ၢ်ကီးဒီးပှၤဘၣ်ဆူးဘၣ်ဆါသ့ၣ်တဖၣ် လၢတၢ်ဆါဟံၣ်တၢ်ဆါဒၢး ပမ့ၢ်လဲၤကွၢ်န့ၣ် အိၣ်ဝဲဒၣ်အါမးလီၤ. တၢ်ဆူးတၢ်ဆါစ့ၢ်ကီးအိၣ်ဝဲကလုာ်ကလုာ်, အဃိဒီးပကသ့ၣ်နီၣ်ဘၣ်ဝဲသ့ၣ်လၢတၢ်ထုကဖၣ်, ဒီးဆၢကတီၢ်ခဲအံၤပထံပကီၢ် ပဒီပုၢ်ဝဲၢ်တနီၤ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအါမးလီၤ. ဘၣ်ဃ့ၢ်မှံဟးဖျိး ဘၣ်သုးလီၢ်သုးကျဲ ဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤသ့ၣ်တဖၣ် တၢ်ဘံၣ်တၢ်ဘၢတအိၣ်ဝဲဒၣ်, အဃိဒီးပကသ့ၣ်နီၣ်ဘၣ်က့ၤအဝဲသ့ၣ်လၢတၢ်ထုကဖၣ်. ဒ်န့ၣ်အသိး ပကသ့ၣ်နီၣ်ဘၣ်စ့ၢ်ကီး ပဒီပုၢ်ဝဲၢ်တနီၤ လၢဘၣ်ကွၢ်ဆၢၣ်မဲာ်ဒီး တၢ်လီၤမုၢ်လီၤမၢ် ဒီးဒိးန့ၢ်ဘၣ်သးတၢ်တူၢ်ဘၣ်ခီၣ်ဘၣ် တၢ်သးဘၣ်ဖှီၣ်သ့ၣ်တဖၣ်အဂီၢ် ပကသ့ၣ်နီၣ်စ့ၢ်ကီးအဝဲသ့ၣ်လၢတၢ်ထုကဖၣ်န့ၣ်လီၤ. ကိးဟါဒဲးပအိၣ်ဒီးလ့တၢ်တၢ်ဘူၣ်တၢ်ဘါ ဒီးတနွံညါအံၤ မ့ၢ်ဝဲဒၣ်အကတၢၢ်တနွံ, ဒီးခဲကၢၢ်တနွံကမ့ၢ်ဝဲဒၣ်နွံစီဆှံ, ကအိၣ်ဒီးဘူၣ်သ့ၣ်နီၣ်စီဆှံကိးဟါဒဲး, ဒီးပသရၣ်ဒိၣ်သ့ၣ်တဖၣ် သရၣ်ဒိၣ်လၢကဟဲမၤသကိးတၢ် လၢတၢ်ဟ့ၣ်ခီဟ့ၣ်နီၤ တၢ်ဟ့ၣ်နီၤလီၤ ဘူၣ်သ့ၣ်နီၣ်စီဆှံ လၢတၢ်ရ့လိာ်သးခဲလၢာ်အဂီၢ် ပအးလီၤဆိလၢကစၢ်ယွၤအစုပူၤ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် လၢပတၢ်ရဲၣ်တၢ်ကျဲၤသ့ၣ်တဖၣ်အံၤအဂီၢ်စ့ၢ်ကီးန့ၣ်တက့ၢ်. တၢ်ထုကဖၣ်အဂုၤအဂၤဒုန့ၣ် ဒ်သးစီဆှံနဲၣ်ဝဲဒၣ် ပသရၣ်မုၣ်လၢကဘါထုကဖၣ်အသိးန့ၣ် အဝဲကဘါထုကဖၣ်ဝဲခဲကၢၢ်န့ၣ်လီၤ. တၢ်ဘျုး ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ လၢအအိၣ်ဒီးပှၤလၢ ပတၢ်ဘူၣ်တၢ်ဘါ တကတီၢ်ဘၣ်တကတီၢ်လဲၤသးဂ့ၤဂ့ၤဘၣ်ဘၣ်, ဒီးပစံးဘျုးဘၣ်က့ၤပသရၣ်လၢအလုၢ်အီၣ်လုၢ်အီပှၤလၢ ကစၢ်ယွၤအကလုၢ်ကထါ, ဒီးပစံးဘျုးဘၣ်က့ၤသရၣ်မုၣ်လၢကဆှၢပှၤလၢတၢ်ထုကဖၣ်, ဒီးပစံးဘျုးဘၣ်က့ၤဖိမုၣ်ဖိခွါသ့ၣ်တဖၣ်လၢ ကွၢ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဖိမုၣ်လၢအဒ့န့ၢ်ပှၤတၢ်မ့ၢ်ဂ့ၤ, ဖိမုၣ်လၢ သူၣ်ဝံၣ်သးဆၢတၢ်မ့ၢ်ဂ့ၤ, ဒီးလၢလုၢ်ထီၣ်က့ၤတၢ်မၤဘူၣ်မ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီးယွၤအပှၤဂီၢ်မုၢ် လၢဟဲဘူၣ်သကိးဘါသကိးယွၤလၢ တၢ်လုၢ်ဟံၣ်စီဆှံအပူၤမ့ၢ်ဂ့ၤ, ဒီးလၢကီၢ်ပူၤကီၢ်ချၢမ့ၢ်ဂ့ၤ, စံးဘျုးဘၣ်က့ၤအီၤဒိၣ်မးန့ၣ်လီၤ. စံးဘျုးဘၣ်စ့ၢ်ကီး မၤမံၤလၢအဝဲဟ့ၣ်ယၤလၢယကဘၣ်ပၢလီၢ်ဆ့ၣ်နီၤ, ယမၤတဘၣ်ဘၣ်, ယဟးမၢပှၤကညီတဂၤခံဂၤလံ, ပှၤတကနၣ်ယၤနီတဂၤဘၣ်. အဃိသတးန့ၣ် ယစံးဘျုးဘၣ်အီၤ, ဒီးယကသံခဲမုၢ်ဆ့ၣ်အခဲမဟါ ယမၤတၢ်မနုၤမၤတဘၣ်ဘၣ်. အဃိသတးန့ၣ် ယစံးဘျုးဘၣ်အီၤဖးဒိၣ်ဖးဒိၣ်လီၤ. ဒီးပစံးဘျုးဘၣ်စ့ၢ်ကီးဒ် ပှၤလၢအအိၣ်လၢ လီၢ်ပူၤလီၢ်ချၢကိးဂၤဒဲး ယွၤအတၢ်ဆိၣ်ဂ့ၤကလီၤဘၣ်လၢအလိၤထူးထူးတီၤတီၤန့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်က့ၤအီၤန့ၣ်လီၤ. ဒီးပစံးဘျုးဆိဘၣ်စ့ၢ်ကီး ပသရၣ်ဒိၣ်လၢကဆိၣ်ဂ့ၤပျၢ်န့ၢ်ပှၤတၢ်န့ၣ်လီၤ. ခဲအံၤပကလဲၤဆူတၢ်ထုကဖၣ်, ဒီးတၢ်ထုကဖၣ်မ့ၢ်ဝံၤဒီး ပကသးဝံၣ်ဒိကနၣ်စၢ်မ့ၢ်ဝံၤဒီး သရၣ်ကဆိၣ်ဂ့ၤပျၢ်တၢ်န့ၣ်လီၤ. ပဘါထုကဖၣ်သကိး, လၢပှဲၤဒီးတၢ်အဲၣ်တၢ်သးကညီၤ ပၢ်ယွၤသးဘိလၢမူခိၣ်ဧၢ, ပစံးဘျုးက့ၤနၤဒိၣ်မးလၢနဆိၣ်ဂ့ၤဒီးဆှၢပှၤတနံၤဘၣ်တနံၤတသီဘၣ်တသီ, ပလဲၤခီဖျိဘၣ်ပှဲၤဒီးကစၢ်ဘျုးဖှိၣ်ကစၢ်တၢ်ဆိၣ်ဂ့ၤအဃိ ပစံးဘျုးကစၢ်ဒိၣ်မးန့ၣ်လီၤ. ဒ်န့ၣ်အသိးတဟါညါအံၤဒၣ်လဲာ် အိၣ်စ့ၢ်ကီးဒီး တၢ်ဘူၣ်တၢ်ဘါ ဒီးပနၢ်ဟူဘၣ်ကစၢ်ကလုၢ်ကထါ လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ်အဃိ, ပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ဆၢကတီၢ်ခဲအံၤ ဒ်မ့ၢ်တၢ်ထုကဖၣ်ဆၢကတီၢ်အသိးန့ၣ် ကစၢ်ဧၢ, အဆိန့ၣ် မ်နကပျၢ်ကွံာ်က့ၤအမံၤ တၢ်သးကမၣ်လၢခရူကွံာ်စၢ်တၢ်ဆိၣ်ဂ့ၤကျဲဒီးဒိကနၣ်ဘၣ်ပတၢ်ဃ့ကညးလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, ပစံးဘျုးက့ၤနၤဒိၣ်မးလၢ နဆိၣ်ဂ့ၤတ့ၢ်ပမိၢ်တၢ်အိၣ်ဖှိၣ်တဖှိၣ်အံၤန့ၣ်လီၤ. ပသ့ၣ်ညါဘၣ်လၢပမိၢ်တၢ်အိၣ်ဖှိၣ်တဖှိၣ်အံၤ ပမ့ၢ်ကွၢ်လၢသးအနံၣ်အလါန့ၣ် မ့ၢ်ဒံးဒၣ်ဆံးစၢ်ဖိန့ၣ်လီၤ. ဘၣ်ဆၣ်ပၢ်ယွၤဧၢ, ပထံၣ်ဘၣ်လၢ နီၢ်ခိမ့ၢ်ဂ့ၤ, နီၢ်သးမ့ၢ်ဂ့ၤ, ခံခီလဲၣ်န့ၣ် တၢ်ခဲလၢာ်လၢပှဲၤဝဲဒီးကဲထီၣ်မၤဒိထီၣ်ထီလၢပဂီၢ်အဃိ ပစံးဘျုးနၤဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီးဒ်ပမိၢ်တၢ်အိၣ်ဖှိၣ်တဖှိၣ်အံၤ ကစၢ်ကဆိၣ်ဂ့ၤဘၣ်ပှၤလၢဟ့ၣ်လီၤအသး စးထီၣ်လၢပဝဲၢ်သရၣ်ဒိၣ်, မ့ၢ်ပှၤတဂၤလၢအိၣ်ဒီးတၢ်သ့တၢ်လၢ်တကးဒံးဘၣ်, မ့ၢ်ပှၤတဂၤလၢအဲၣ်နၤ ပာ်စီဆှံအသးဒီး လၢအတၢ်ဖံးတၢ်မၤအဖီခိၣ်န့ၣ် ပထံၣ်ဘၣ်ကစၢ်တၢ်လီၤလးသ့ၣ်တဖၣ် ပျၢ်ထီၣ်ဝဲဒၣ်အဃိ ကစၢ်ဧၢ, ပဆၢဂ့ၤဆၢဝါအီၤ ဒ်အဝဲအဲၣ်နၤဒီးဟ့ၣ်လီၤအသးလၢသူၣ်လၢသးအသိးန့ၣ် သးသမူတၢ်လဲၤခီဖျိခါဆူညါစ့ၢ်ကီး ကစၢ်ဆိၣ်ဂ့ၤအီၤ ကစၢ်ကသူအါထီၣ်ဒံးအီၤလၢဘီမုၢ်တၢ်သးခုကစီၣ်အဂီၢ် ကသ့မၤစၢၤဘၣ်န့ၣ်တက့ၢ်. ဂံၢ်ဘါလၢအလိၣ်ဒီးအီၤမ့ၢ်ဂ့ၤ, တၢ်ကူၣ်သ့လၢအလိၣ်ဒီးအီၤ ကစၢ်ကဆိၣ်ဂ့ၤမၤလၢပှဲၤန့ၢ်ဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ်မုၣ်သရၣ်မုၣ် လၢဟ့ၣ်လီၤသကိးသးထွဲဘၣ်ထွဲဘၣ် လၢတၢ်သးခုကစီၣ်တၢ်ဖံးတၢ်မၤလီၤလီၤဆီဆီလၢမိၢ်တၢ်အိၣ်ဖှိၣ်တဖှိၣ်အံၤ ပဆၢဂ့ၤဆၢဝါဘၣ်စ့ၢ်ကီးအီၤ ဆၢကတီၢ်ခဲအံၤ အဝဲအိၣ်ဒီး ယီၢ်ဒ့တၢ်သးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ချံသးစၢၤသွဲၣ်လၢကစၢ်ဟ့ၣ်န့ၢ်သါအီၤအံၤစ့ၢ်ကီး ကပှဲၤအဆၢကတီၢ်မ့ၢ်ဘၣ်လၢကဘၣ် ဟဲအိၣ်ဖျဲၣ်ထီၣ်ဝဲန့ၣ် ကဟဲအိၣ်ဖျဲၣ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်, နီၢ်ခိက့ၢ်ဂီၤတၢ်ခဲလၢာ်ကလၢပှဲၤဝဲဒၣ်, ဒီးမိၢ်မ့ၢ်ဂ့ၤ ဖိမ့ၢ်ဂ့ၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကသ့စ့ၢ်ကီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဖိမုၣ်ဖိလၢကစၢ်ဟ့ၣ်န့ၢ်သါအိၣ်စ့ၢ်ကီး မုၢ်တနံၤကကဲထီၣ်ပှၤလုၢ်ဒိၣ်ပှ့ၤဒိၣ်ဖးဒိၣ်တဂၤ လၢဒုးသးခုဘၣ်မိၢ်ပၢ်သရၣ်သမါဒိၣ်အါ ဒုးသးခုဘၣ်ကစၢ်သးဘိယွၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်အဟံၣ်ဖိဃီဖိမိၢ်ပၢ်ခံခီယာ်ဘၣ်, ပဆၢဂ့ၤဆၢဝါအီၤ လၢမူတူၢ်ပှၢ်တီကတီၢ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကိးမူသူၣ်ခုသးခု သူၣ်မံသးမုာ်ဘၣ်ဒံးဒီး ဖိလံၤသ့ၣ်တဖၣ်ကသ့မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီပုၢ်ဝဲၢ်သ့ၣ်တဖၣ်စ့ၢ်ကီးလၢတၢ်လီၢ်အါပူၤအါတီၤန့ၣ်လီၤ. ကစၢ်ကဆိၣ်ဂ့ၤအီၤ ဖဲအိၣ်တပူၤလၢ်ကဘၣ်ဘျုးဘၣ်ဆိၣ်လၢကစၢ်သးဘိယွၤ, ဒီးမ့ၢ်အိၣ်ယံၤလိာ်သးဘၣ်ဆၣ် ကနၢ်ဟူလီၤကစီၣ်လၢမုာ်ဝဲခုၣ်ဝဲ လၢအပှဲၤဒီးတၢ်သးခုကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ကစၢ်ကဆိၣ်ဂ့ၤဘၣ်စ့ၢ်ကီးဒ်ပမိၢ်တၢ်အိၣ်ဖှိၣ်တဖှိၣ်အံၤ ပှၤလၢဟ့ၣ်လီၤသးဒ်အမ့ၢ် တၢ်အိၣ်ဖှိၣ်နဲၣ်ရွဲၣ်ပမၤမံၤန့ၣ်လီၤ. ပၢ်ယွၤဧၢ, ပထံၣ်ဘၣ်လၢမၤမံၤနီၢ်ကစၢ်ဒၣ်ဝဲ လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤ အဝဲဘၣ်ဟ့ၣ်လီၤသးဒ်နဲၣ်ရွဲၣ်တဂၤအသိး, ဒ်န့ၣ်အသိးလၢပကီၢ်စ့ၢ်ကီး လၢမိၢ်လံာ်စီဆှံကၠိပူၤစ့ၢ်ကီး လၢတၢ်သိၣ်လိမၤယံၤတကပၤ ဘၣ်ဟ့ၣ်လီၤစ့ၢ်ကီးအသးန့ၣ်လီၤ. ပမ့ၢ်ကွၢ် အဝဲနီၢ်ကစၢ်ဒၣ်ဝဲ တၢ်ဆူးတၢ်ဆါမၤတံာ်တာ်အီၤ ဘၣ်ဆၣ်ပၢ်ယွၤဧၢ, မ့ၢ်ဒိၣ်ထီၣ်ထီအဂ့ၤကတၢၢ်လၢပဂီၢ်, အဝဲလၢကစၢ်တၢ်ဖံးတၢ်မၤအပူၤန့ၣ် ထီဘိန့ၣ် မ့ၢ်ပှၤတဂၤလၢ သူၣ်စူၤသးဂဲၤ, အဃိန့ၣ် ကစၢ်ကဆိၣ်ဂ့ၤမၤဘျါဘၣ်က့ၤဒ်တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်အံၤ, ဒီးကကဲထီၣ်ဒံးဘၣ်ဒ်တၢ်အုၣ်သးဖးဒိၣ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဂံၢ်ဘါလၢအလိၣ်ဒီးအီၤသ့ၣ်တဖၣ် ကစၢ်ကမၤလၢပှဲၤန့ၢ်ဘၣ်အီၤ, ဒီးခါဆူညါကဟ့ၣ်လီၤဘၣ်ဒ်အသးအါန့ၢ်ဒ်အလီၢ်လၢကစၢ်ဘီမုၢ်တၢ်သးခုကစီၣ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်နဲၣ်ရွဲၣ်သဃဲၤဒ်မ့ၢ်ပပုၢ်သရၣ်စ့ၢ်ကီး လၢတၢ်မၤလိမၤဒိးအပူၤ ကစၢ်ကဆိၣ်ဂ့ၤအီၤ ကမၤဝံၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးတုၤမ့ၢ်အဖျိထီၣ်တခီ ကကဲထီၣ်ဒ်တၢ်ဃုထၢသပၢအဂ့ၤကတၢၢ်လၢဘီမုၢ်တၢ်သးခုကစီၣ်အဂီၢ်, ဒီးကဟ့ၣ်လီၤဘၣ်အသးတုၤလၢတၢ်လၢတၢ်ပှဲၤတစုကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပမိၢ်တၢ်အိၣ်ဖှိၣ်အံၤ အိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ်န့ၣ်လီၤ. ပမိၢ်ဝဲၤကျိၤ ပှၤလၢတီခိၣ်ရိၣ်မဲသ့ၣ်တဖၣ်မ့ၢ်ဂ့ၤ, သးစၢ်ဝဲၤကျိၤ ပှၤလၢတီခိၣ်ရိၣ်မဲသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးခါတၢ်ဝဲၤကျိၤ ဝဲၤကျိၤတကျိၤဘၣ်တကျိၤ ခိၣ်နၢ်ကိးဒံနီၢ်ဂၤဒဲး ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. အဝဲသ့ၣ်လၢအဝဲၤကျိၤဒၣ်ဝဲစုာ်စုာ်န့ၣ် အိၣ်ဒီးတၢ်ဂဲၤလိာ်, ဒီးမ့ၢ်စ့ၢ်ကီးဒိၣ်ထီၣ်ထီလၢပဂီၢ်န့ၣ်လီၤ. တကးဒံးဘၣ်အိၣ်ဒီးတၢ်သူၣ်စူၤသးစူၤ, တၢ်သူၣ်စူၤသးစူၤလၢတၢ်ဟ့ၣ်လီၤသးလၢဘီမုၢ်တၢ်သးခုကစီၣ်အပူၤအသိးန့ၣ်, ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ကူၣ်သ့လၢဟဲခီဖျိသးလၢကစၢ်သးဘိယွၤ, ဒ်န့ၣ်အသိးဝဲၤကျိၤတကျိၤဘၣ်တကျိၤအတၢ်ဖံးတၢ်မၤ, ဒ်ကစၢ်ဆှၢတ့ၢ်အီၤတနံၣ်ဘၣ်တနံၣ်အသိးန့ၣ်, နံၣ်လၢကဟဲအံၤစ့ၢ်ကီး ကစၢ်ကဆှၢကဒီးအီၤ တၢ်ဖံးတၢ်မၤ လၢအဝဲသ့ၣ်ပာ်လီၤတိာ်ရဲၣ်ကျဲၤဝဲခဲလၢာ်န့ၣ် ကကဲထီၣ်လိၣ်ထီၣ်ဝဲဒၣ်လၢကစၢ်သးဘိယွၤအလၤကပီၤအဂီၢ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. လၢတၢ်ဖံးသကိးမၤသကိးတၢ်အပူၤစ့ၢ်ကီး ကအိၣ်ဒီးတၢ်အဲၣ်တၢ်နၢ်ပၢၢ်လိာ်သး တၢ်ဃူတၢ်ဖိးတၢ်သးတဖျၢၣ်ဃီ ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤအလၤကပီၤကအိၣ်ဖျါထီၣ်ဝဲဒၣ်လၢအဝဲသ့ၣ်တၢ်မၤသကိးတၢ်အဖီခိၣ် ဒီးဒ်အတိာ်ပာ်ဝဲအသိးန့ၣ် ကကဲထီၣ်လိၣ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. ပၢ်ယွၤဧၢ, တနီၤန့ၣ်ပှၤကမ့ၢ်ပှၤလၢအမၤဝဲတၢ်မၤ, ဒီးတနီၤန့ၣ် ကမ့ၢ်ပှၤလၢမၤတၢ်ကူၣ်လၢမၤကၤသ့ၣ်တဖၣ်န့ၣ်လီၤ. တၢ်ဖံးတၢ်မၤတလီၤပလိာ်လိာ်သးဘၣ်. ကယဲၢ်မ့ၢ်စုထံၣ်တၢ်ဖံးတၢ်မၤလၢအဝဲသ့ၣ်မၤဝဲသ့ၣ်တဖၣ်န့ၣ် ကဘၣ်ဘျုးဘၣ်ဆိၣ်လၢကစၢ်သးဘိယွၤ, ဒီးသုတမ့ၢ်ပှၤသ့ၣ်တဖၣ်လၢမၤဒံးတၢ်ဘၣ်သးရ့မ့ၢ်တခီန့ၣ် ကဃ့ကစၢ်သးဘိယွၤအတၢ်နဲၣ်လိအကျဲ, ဒီးစုထံၣ်တၢ်ဖံးတၢ်မၤလၢအမၤဝဲခဲလၢာ်န့ၣ် ကဒိးန့ၢ်ဘၣ်က့ၤတၢ်သူၣ်မံသးမုာ်တၢ်သူၣ်ခုသးခု, ဒီးကဘၣ်ဘျုးဘၣ်ဆိၣ်ဂ့ၤအစှၤတဖၣ်စှၤ ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, ပမိၢ်တၢ်ဖိတဖိအံၤစ့ၢ်ကီးဒီးမိၢ်သ့ၣ်တဖၣ် မိၢ်တၢ်ထုကဖၣ်ကရၢစ့ၢ်ကီးန့ၣ်လီၤ. ဆၢဂ့ၤဆၢဝါဘၣ်မိၢ်သ့ၣ်တဖၣ်အံၤန့ၣ်လီၤ. တနီၤန့ၣ်အိၣ်လၢတၢ်ဆူးတၢ်ဆါအပူၤ ဘၣ်ဆၣ်အဝဲသ့ၣ်သူၣ်စူၤသးဂဲၤ, ဒီးအဝဲသ့ၣ်ဟ့ၣ်လီၤသး, ဒီးအိၣ်ဒီးတၢ်ထုကဖၣ်သပှၢ်ပှၢ်လၢဖိလံၤသ့ၣ်တဖၣ်အဂီၢ်, အဃိပဆၢဂ့ၤဆၢဝါအီၤ တၢ်ဆူးတၢ်ဆါလၢအမၤတံာ်တာ်အီၤသ့ၣ်တဖၣ် ကစၢ်ကမၤဘျါက့ၤအီၤ, ဒီးကကဲထီၣ်ဒံးတၢ်အုၣ်သးကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒီးမိၢ်တၢ်ထုကဖၣ်ကရၢအံၤ ခါဆူညါကဒိၣ်ထီၣ်အါန့ၢ်ဒံးအလီၢ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, လီၤလီၤဆီဆီလၢပတၢ်ဟဲအိၣ်ကဒုန့ၣ် ပှၤလၢဟ့ၣ်လီၤအသးဒီးတူၢ်ဆါခီၣ်ဆါအသး ဒ်အမ့ၢ်ပှၤလၢ ကွၢ်ထွဲတၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤ, ပှၤလၢဖီၣ်တ့ၢ်အီၤသ့ၣ်တဖၣ်မ့ၢ်ဂ့ၤ, လၢကပၢၤလၢကဝါလၢဂံၢ်လၢဘါဝဲဒၣ်ဒိၣ်မးန့ၣ်လီၤ. ပဆၢဂ့ၤဆၢဝါလၢတၢ်ထုကဖၣ်ဂံၢ်ဘါလၢအလၢာ်သ့ၣ်တဖၣ်အံၤ ကစၢ်ကမၤလၢပှဲၤန့ၢ်ဘၣ်က့ၤအီၤအစှၤတဖၣ်စှၤ, ဒီးအဝဲသ့ၣ်လၢတၢ်ဟ့ၣ်လီၤသးပူၤန့ၣ် ကဒိးန့ၢ်ဘၣ်က့ၤတၢ်သူၣ်ခုသးခု, ဒီးကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒံးအလီၢ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီး တၢ်ကဟုကယာ်ကၠိဖိသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်စးထီၣ်လၢပဟဲဒီးတုၤလၢခဲအံၤဒၣ်လဲာ်န့ၣ် ပထံၣ်ဘၣ်လၢ ဘၣ်ဟ့ၣ်လီၤအသး ဘၣ်ဖံးဘၣ်မၤတၢ်န့ၣ်လီၤ. ကစၢ်ကဆိၣ်ဂ့ၤအီၤ ဖိမုၣ်ဖိခွါကိးဒံနီၢ်ဂၤဒဲး, မုၢ်တနံၤကကဲထီၣ်ပှၤကူၣ်ဘၣ်ကူၣ်သ့ကိးဒံနီၢ်ဂၤဒဲး ကသ့စ့ၢ်ကီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢလီၢ်ဒီးသနၢၣ်ဒၣ်ဝဲ ကမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤ, ဒီးကမ့ၢ်ပှၤသ့ၣ်တဖၣ်လၢ မၤမုာ်မၤမံဘၣ်စ့ၢ်ကီးပှၤလၢ ဘၣ်ထွဲဒီးအီၤ, ပှၤလၢအကွၢ်ထွဲအီၤသ့ၣ်တဖၣ်အသးတကးဒံးဘၣ် မုၢ်တနံၤန့ၣ် ကမ့ၢ်ပှၤသ့ၣ်တဖၣ်လၢဖျိးစိဒီးကဲထီၣ်က့ၤ တၢ်လၤတၢ်ကပီၤလၢကစၢ်သးဘိယွၤအလၤကပီၤအဂီၢ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, ပဃ့ထီၣ်တၢ်လၢနၤအံၤ ပမိၢ်တၢ်ဖိတဖိအံၤ အိၣ်စ့ၢ်ကီးဒီးတၢ်မၢလီၢ်ခံတီၤန့ၣ်လီၤ. ပဆၢဂ့ၤဆၢဝါဘၣ်ပှၤသရၣ်သရၣ်မုၣ်လၢဟ့ၣ်လီၤသးလၢတၢ်မၢလီၢ်ခံတီၤအံၤ, ကစၢ်ကဆိၣ်ဂ့ၤအီၤ တၢ်ရ့လိာ်ဘၣ်ထွဲဒီး ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး ကမ့ၢ်တၢ်ရ့လိာ်ဘၣ်ထွဲလၢအမုာ်ဝဲခုၣ်ဝဲ, ဒီးမုၢ်ကအိၣ်ဝဲတနံၤ ကကဲထီၣ်က့ၤတၢ်အိၣ်ဖှိၣ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပှၤဖိလံၤပျဲၢ်ဘီၣ် ပှၤစူၢ်က့ၤနာ်က့ၤတၢ်လၢအိၣ်လၢတၢ်လီၢ်တတီၤအံၤသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤအီၤ ကမ့ၢ်ပှၤသ့ၣ်တဖၣ်လၢအိၣ်မူကဲထီၣ်ဒိၣ်ထီၣ်ထီအဂ့ၤကတၢၢ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပသ့ၣ်ညါဘၣ်လီၤ တၢ်ဆၢကတီၢ်မ့ၢ်တၢ်လၢလီၤဘၣ်ယိၣ်ဝဲဒီး ကစၢ်ကဆိၣ်ဂ့ၤဘၣ် ဒ်ပှၤလၢအဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲလၢတၢ်ဆၢကတီၢ်တခါအံၤအဖီခိၣ်ကိးဒံနီၢ်ဂၤဒဲး, အဝဲသ့ၣ်တဖၣ်ကသူၣ်လီၤဘှံးသးလီၤဘှါလီၤ. ဘၣ်ဆၣ်ပၢ်ယွၤဧၢ, လၢတၢ်ကီတၢ်ခဲအပူၤ သုတမ့ၢ်ပှၤသ့ၣ်တဖၣ်လၢပာ်ဒ့ၣ်ပာ်ကမၣ်ဘၣ်ကစၢ်သးဘိယွၤတဂ့ၤ, မ့ၢ်တခီန့ၣ် ကမ့ၢ်ပှၤသ့ၣ်တဖၣ်လၢသ့ပလၢၢ်အါထီၣ်ဘၣ်ကစၢ်တၢ်ကဟုကယာ်ဘံၣ်ကယာ်အဘၢဘၣ်အီၤ, ဒီးစံးဘျုးစံးဖှိၣ် စံးထီၣ်ပတြၢၤက့ၤကစၢ်သးဘိယွၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. တကးဒံးဘၣ်ပၢ်ယွၤဧၢ, လီၤလီၤဆီဆီပဝဲလၢဟဲအိၣ်ကဒုလၢတၢ်လီၢ်တတီၤအံၤစ့ၢ်ကီးပၢ်ယွၤဧၢ, ပကသ့ၣ်ညါကစၢ်သးဘိယွၤအဘျုးဖှိၣ်တၢ်ဆိၣ်ဂ့ၤ, ဒီးပကမ့ၢ်ပှၤသ့ၣ်တဖၣ်လၢရ့လိာ်မုာ်လိာ်ပသးဒီးကစၢ်သးဘိယွၤ ပာ်စီဆှံအါထီၣ်ပသး, ဒီးပကဃ့တၢ်ဂံၢ်တၢ်ဘါစုာ်စုာ်လၢကစၢ်သးဘိယွၤအအိၣ်ဒီးမုၢ်တနံၤန့ၣ် ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်, ဒီးပတၢ်အိၣ်တၢ်ဆိးအံၤကကဲကအိၣ်က့ၤဒီးတၢ်ဂၢၢ်တၢ်ကျၢၤ, ဒီးပကက့ၤအိၣ်ဘၣ်က့ၤပှဲၤဒီးတၢ်သဘျ့ကသ့စ့ၢ်ကီးကစၢ်ဧၢ, ပမုၢ်လၢ်န့ၣ်လီၤ. ကတဲာ်ကတီၤက့ၤန့ၢ်ပှၤတၢ်ဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, ဆိၣ်ဘၣ်စ့ၢ်ကီးပမိၢ်တၢ်အိၣ်ဖှိၣ်တဖုအံၤ အတၢ်မုၢ်လၢ်ကွၢ်စိခါဆူညါန့ၣ် ကအိၣ်ဝဲဒၣ်အါမးန့ၣ်လီၤ. တၢ်ဖံးတၢ်မၤလၢကမၤဝဲ ရဲၣ်ကျဲၤဝဲသ့ၣ်တဖၣ် ကစၢ်ကတဲာ်ကတီၤတၢ်ဆိၣ်ဂ့ၤအဂ့ၤကတၢၢ် ကကဲထီၣ်လိၣ်ထီၣ်ဝဲကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. တကးဒံးဘၣ်အိၣ်စ့ၢ်ကီးဒီးမုၢ်ဃုနံၤ ပတၢ်ဒိးတ့ဒိးဖျီအမူသးဖှံစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ် မူတမူအံၤ ပထုကဖၣ်ဆိလၢအဝဲသ့ၣ်အဂီၢ် တၢ်ခဲလၢာ်ကျဲၤသးဘၣ်ဘျီးဘၣ်ဒါ ကပူၤဖျါဒီးတၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်မူလၢကနါ ကစၢ်မၤတၢ်လီၤလးအသိးန့ၣ် မူတမူအံၤစ့ၢ်ကီး ကစၢ်ကမၤတၢ်လီၤလး, ဒီးပှၤလၢကဟဲဝဲဒၣ်ကိးဒံနီၢ်ဂၤဒဲး ဖံးဘူးညၣ်တံၢ်လၢကွဲမုာ်ဝဲကိးဒံနီၢ်ဂၤလၢကဟဲသ့ၣ်တဖၣ် ကဟဲဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ကပူၤဖျဲးဒီးတၢ်ဘၣ်ဒိဘၣ်ထံး မုၣ်ကီၤလံၢ်တၢ်တြီမၤတံာ်တာ်ကလုာ်လုာ်, ဒီးအဝဲသ့ၣ်တဖၣ်ကဟဲဒီးဟ့ၣ်ဂံၢ်ဟ့ၣ်ဘါသူၣ်ခုသးခုဘၣ် မူတမူအံၤ ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. တကးဒံးဘၣ် ဖိမုၣ်ဖိခွါလၢကဒိးတ့ဒိးဖျီသးခံဂၤစ့ၢ်ကီး ကသူၣ်ထီၣ်ဘၣ်ဒံးခရံာ်ဖိဟံၣ်ဖိဃီဖိလၢအမုာ်ဝဲခုၣ်ဝဲ လၢကဲထီၣ်ဘၣ်ဒံးဒိၣ်ထီၣ်ထီ ဒီးကမ့ၢ်ဒံးပှၤသ့ၣ်တဖၣ်လၢတီဒီးနၢ်တုၤလၢတၢ်လၢတၢ်ပှဲၤတစုကသ့စ့ၢ်ကီး ကစၢ်ဧၢ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပဃ့ထီၣ်တၢ်လၢနၤ ပအိၣ်သ့ၣ်နီၣ်ဘၣ်စ့ၢ်ကီး ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. ပၢ်ယွၤဧၢ, တၢ်ဆူးတၢ်ဆါလၢအမၤတံာ်တာ်အီၤသ့ၣ်တဖၣ်န့ၣ် အိၣ်ဝဲဒၣ်အါမံၤအါမံၤန့ၣ်လီၤ. ပဂံၢ်ထီၣ်ဒွးထီၣ်တလၢာ်ဘၣ်. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်, ကသံၣ်ခၣ်ဖီၣ်လၢအဝဲသ့ၣ်အီဝဲဖှူဝဲဆဲးဝဲခဲလၢာ်န့ၣ် ကစၢ်ကမၤတၢ်လီၤလး, ဒီးခီဖျိလၢကစၢ်ခရံာ်အမံၤအဃိန့ၣ် ကဘျါက့ၤဒံးဝဲဒၣ်ဂ့ၤဂ့ၤဘၣ်ဘၣ်, ဒီးကပလဲၤဆၢက့ၤဘၣ်ဒံးကစၢ်တၢ်မၤဘျါအီၤ, ဒီးသူၣ်ခုသးခု စံးဘျုးမၤလၤကပီၤကဆၢက့ၤဒံးကစၢ်လၢအတၢ်အိၣ်မူကဲထီၣ်ဒံးတၢ်အုၣ်သးကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, ပဃ့ထီၣ်တၢ်လၢနၤအံၤ လီၤလီၤဆီဆီ ပအိၣ်သ့ၣ်နီၣ်ဘၣ်စ့ၢ်ကီးဒံး ပှၤလၢအဘၣ်ကွၢ်ဆၢၣ်မဲာ်ဘၣ်တၢ်လီၤမုၢ်လီၤမၢ်သ့ၣ်တဖၣ်န့ၣ်လီၤ. ပၢ်ယွၤဧၢ, ကစၢ်ကတိၤကသွံတၢ်က့ၤ, ကစၢ်ကတိၤကသွံက့ၤတၢ်ဒီးအဝဲသ့ၣ်တဖၣ်, ကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါခူသူၣ်လၢကလဲၤခီဖျိဝဲခါဆူညါကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးကဒိးန့ၢ်ဘၣ်က့ၤတၢ်သူၣ်မံသးမုာ်လၢတၢ်အိၣ်မူပူၤ, ဒီးကမ့ၢ်ပှၤသ့ၣ်တဖၣ်လၢစံးဘျုးမၤလၤကပီၤကစၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. လီၤလီၤဆီဆီ ပှၤလၢအကဘၣ်ဟးအိၣ်ပဒ့ၣ်သးလၢ ပှၢ်ပူၤသ့ၣ်တဖၣ်စ့ၢ်ကီး ပၢ်ယွၤဧၢ, ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. ခီဖျိလၢ ပှၢ်ပူၤဒီးတၢ်ကီတၢ်ခဲအိၣ်အဃိန့ၣ် ပနၢ်ဟူဘၣ်စ့ၢ်ကီးလၢဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ကစၢ်ကတဲာ်ကတီၤက့ၤကသံၣ်ခၣ်ဖီၣ်လၢအဝဲသ့ၣ်တဖၣ်အဂီၢ်ဂ့ၤဂ့ၤဘၣ်ဘၣ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. တကးဒံးဘၣ် ဒူသဝီတနီၤန့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ်လၢကက့ၤအိၣ်ဘၣ်ဝဲ, ကက့ၤနုာ်ဘၣ်က့ၤ ဘၣ်ဆၣ်တမ့ၢ်တၢ်ဆၢကတီၢ်လၢ မ့ၢ်စ့ၢ်ကီးတၢ်ဆၢကတီၢ်လၢအလီၤဘၣ်ယွၤအဆၢကတီၢ်န့ၣ်လီၤ. လၢအဝဲသ့ၣ်အတၢ်က့ၤအိၣ်ပူၤဒၣ်လဲာ်န့ၣ် ကစၢ်ကဟုဘံၣ်ကယာ်ဘၢဘၣ်အီၤ, ကပူၤဖျဲးဒီးတၢ်ဘၣ်ဒိဘၣ်ထံးအကလုာ်မျိုးကသ့စ့ၢ်ကီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, ပဃ့ထီၣ်တၢ်လၢနၤအံၤ လီၤလီၤဆီဆီ နွံလၢကဟဲစ့ၢ်ကီး မ့ၢ်ဝဲဒၣ်နွံစီဆှံအနွံအသိးန့ၣ်, ဒ်ပနၢ်ဟူဘၣ်တၢ်ထုကဖၣ် တၢ်ထုကဖၣ်အဂ့ၢ်အသိး ကစၢ်ကဆိၣ်ဂ့ၤဘၣ် နွံတနွံအံၤ အိၣ်ဒီးတၢ်နုာ်လီၤဘူၣ်စီဆှံ တၢ်ပာ်စီဆှံထီၣ်သး တၢ်ဘူၣ်တၢ်ဘါသ့ၣ်တဖၣ်န့ၣ်လီၤ. ပာ်လီၤစိလၢကစၢ်သးဘိယွၤစုပူၤ တဟါဘၣ်တဟါ တၢ်ရဲၣ်တၢ်ကျဲၤ တၢ်ခဲလၢာ်ကလဲၤသးဘၣ်ဘျီးဘၣ်ဒါ, ဒီးကမ့ၢ်တၢ်လၢ လီၣ်ဖျါထီၣ်ကစၢ်သးဘိယွၤအလၤကပီၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ပဃ့ထီၣ်တၢ်လၢနၤအံၤ ဆိၣ်ဂ့ၤဘၣ်စ့ၢ်ကီး ယွၤပှၤဂီၢ်မုၢ်ကိးဒံးနီၢ်ဂၤလၢဟဲဘူၣ်ထီၣ်ဘါထီၣ်လၢဆၢကတီၢ်နၣ်ရံၣ်ခဲအံၤန့ၣ်, တဂၤလၢအလီၢ်ဒီးသနၢၣ်ဒၣ်ဝဲန့ၣ် ကအိၣ်ဒီးတၢ်လိၣ်ဘၣ်သ့ၣ်တဖၣ်, ကအိၣ်ဒီးတၢ်တိာ်ပာ်သ့ၣ်တဖၣ်, ကအိၣ်ဒီးတၢ်ကီတၢ်ခဲသ့ၣ်တဖၣ်, ကအိၣ်ဒီး တၢ်ကွၢ်ဆၢၣ်မဲာ်တဂၤတမံၤတဂၤတမျိုးန့ၣ်လီၤ. ဒီးလၢတၢ်ဟဲထီၣ် ဟဲဘူၣ်သကိးဘါသကိးတဘျီအံၤ မ့ၢ်ဟဲထဲဆူယၤခီဘၣ်ဆၣ်, ကစၢ်ကလုၢ်ကထါလၢပနၢ်ဟူဘၣ်အီၤသ့ၣ်တဖၣ်န့ၣ် ကကဲထီၣ်တၢ်ဂံၢ်တၢ်ဘါလၢပဂီၢ်, ဒီးပတၢ်အိၣ်မူခါဆူညါန့ၣ် ကစၢ်ကလုၢ်ကထါအံၤကနဲၣ်လိပကျဲ, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်စူၢ်တၢ်နာ်လၢကစၢ်သးဘိယွၤနီၢ်နီၢ်, ဒီးပဃ့တၢ်အံၤ ပမ့ၢ်တဒိးန့ၢ်ဘၣ်တဘျီဃီဘၣ်ဆၣ် ပကမ့ၢ်ပှၤသ့ၣ်တဖၣ်လၢဃ့လၢတၢ်သးစုကတုၤတုၤလၢကစၢ်ဟ့ၣ်ပှၤ တၢ်စံးဆၢ, ဒီးပကအိၣ်ဒီးတၢ်အဲၣ်ကစၢ် အါထီၣ်လၢတၢ်စံးဘျုးကစၢ် အါထီၣ်လၢတၢ်နာ်ကစၢ်သးဘိယွၤ ကသ့စ့ၢ်ကီးမၤစၢၤဘၣ်ပှၤန့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤအံၤ ပဂံၢ်ထီၣ်ဒွးတၢ်တလဲၣ်ဘၣ်. မိၢ်တၢ်ဖိတၢ်လိၣ်ဘၣ်မ့ၢ်ပဝဲတဂၤဘၣ်တဂၤ တၢ်လိၣ်ဘၣ်မ့ၢ်ဂ့ၤန့ၣ် ကစၢ်ထံၣ်သ့ၣ်ညါခဲလၢာ်န့ၣ်လီၤ. ပဃ့ကညးလၢကစၢ်ကကွၢ်ကပာ်ကွံာ်က့ၤယၤ မ့ၢ်ပတၢ်သရူးကမၣ်လၢခူထီကွံာ်စၢ်တၢ်ဆိၣ်အကျဲ, ဒီးဒိကနၣ်ဘၣ်ပတၢ်ဃ့ကညးဒီးဆိၣ်ဂ့ၤဘၣ်ပှၤဒ်တၢ်ဘၣ်ကစၢ်သးဘိယွၤအသးအသိးန့ၣ်တက့ၢ်. ပဃ့ထီၣ်တၢ်လၢနၤအံၤ တၢ်ဂ့ၤဒီးပှၤဘၣ်ခဲလၢာ် ပဒိးသန့ၤထီၣ်ပသးလၢပခိၣ်သးဘိခရံာ်စၢ်တဂၤဃီမံၤလီၤ. တၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, သးတမံၤလၢအိၣ်လၢယ့ၣ်ၡူးအပူၤအံၤန့ၣ်, ကလီၤကဒုဘၣ်လၢထါညါကစၢ်ဖိမုၣ်ဖိခွါ, ဒီးဒိၣ်ဒၢးကစၢ်ကလုၢ်ကထါလၢကတိၤတၢ်ဒီးပှၤအံၤန့ၣ်, က့ၤဖိသ့ၣ်တဖၣ်လၢအိၣ်ခိး, ဒီးဒိးပၢဒိးဆှၢပသးလၢပကပာ်ကစၢ်တၢ်သုးတၢ်ကျဲၤ, အဒိၣ်ကတၢၢ်လဲၤတၢ်ဒီးတၢ်သးစူၤ ဒ်ကစၢ်အလၤကပီၤကအိၣ်ဖျါထီၣ်, တနံၤအံၤကစၢ်ဖိမုၣ်ဖိခွါလၢ တီခိၣ်ရိၣ်မဲပှၤကိးဒံနီၢ်ဂၤဒဲး, စးဖိမုၣ်ဖိခွါလၢဘူၣ်သကိးဘါသကိးကစၢ်လၢသရိာ်စိမိၤပူၤလၢ Zoom meeting လၢ Facebook live stream ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲးထူထူတီတီန့ၣ်တက့ၢ်. တၢ်ဘျုး, တဲဒ်တၢ်ဘျုး.